ပှၤလၢအလၢပှဲၤလၢကျဲန့ၣ် ဒီးလဲၤတၢ်လၢယွၤအတၢ်သိၣ်တၢ်သီအပူၤန့ၣ် ဘၣ်ဆိၣ်ဂ့ၤဝဲလီၤ. ပှၤလၢအတိၢ်န့ၢ်ဖံးဃာ်အတၢ်အုၣ်အသး, ဒီးဃုယွၤလၢအသးဒီဖျၢၣ်ညါန့ၣ် ဘၣ်ဆိၣ်ဂ့ၤဝဲလီၤ. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်, လၢပှဲၤဒီးတၢ်သးကညီၤ သ့တၢ်လၢာ် ပၢ်သးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ်အဘူးကတၢၢ်လီၤ. တနၤညါအံၤ ကစၢ်ယွၤပုၢ်မံပှဲၤဒၣ်သ့ၣ်တဖၣ်ကိးဂၤဒဲး, ပမ့ၢ်ဘၣ်မူမုၢ်ခုၣ်ခုၣ်ပူၤဖျဲးဒီးမုၣ်ကီၤလံၢ်ဒုၣ်ဒါတၢ်ကူၣ်အၢကူၣ်သီ, နကဆိၣ်ဂ့ၤက့ၤနကလုၢ်ကထါ လၢကကတိၤတၢ်ဒီးပှၤ, ခီဖျိလၢပသရၣ်မုၣ်နီၢ်ကစၢ်ဒၣ်ဝဲ ဖှူအီၤလၢနသးမုၢ်စီဆှံတက့ၢ်. တၢ်စံးတၢ်ကတိၤခဲလၢာ် ကမ့ၢ်တၢ်ဟဲခီဖျိအသးလၢနၤ, ဒီးကကဲထီၣ်သးအတၢ်ဂံၢ်တၢ်ဘါလၢပှၤလၢဒိကနၣ်တၢ်တဖၣ်အဂီၢ်ကသ့န့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးတၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤ မ့ၢ်ဂ့ၤ, တၢ်သးဝံၣ်စံးထီၣ်ပတြၢၤ မ့ၢ်ဂ့ၤ, ကမ့ၢ်တၢ်လုၢ်လၢဘၣ်ကစၢ်ယွၤအသး ဟဲလီၤစိာ်န့ၢ်ပှၤတၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤ သ့သ့န့ၣ် မၤစၢၤဘၣ်ပှၤန့ၣ်တက့ၢ်. ဒီးဒိၣ်အါပၢ်စီဆှံယွၤဧၢ, ပစံးဘျုးစံးဖှိၣ်နၤ လၢတၢ်ခဲလၢာ်အဖီခိၣ်လီၤ. နမၤဘၣ်ပှၤလၢတၢ်အဂ့ၤသ့ၣ်တဖၣ်န့ၣ် ပဂံၢ်ထီၣ်ပဒွးထီၣ်အီၤတလၢာ်ဘၣ်. တၢ်အိၣ်တၢ်ဆိးတၢ်လဲၤတၢ်က့ၤတၢ်အီၣ်တၢ်အီ လၢတၢ်မံတၢ်ဂဲၤခဲလၢာ် နကတဲာ်ကတီၤန့ၢ်တၢ်အဂ့ၤကတၢၢ်လၢပဂီၢ်, အဃိဒီးပစံးဘျုးက့ၤနၤ ဒိၣ်ဒိၣ်အါအါလီၤ. ဒိၣ်ကတၢၢ်န့ၣ် ပစံးဘျုးနၤလၢပဘူၣ်ဘၣ်ဘါဘၣ်နၤဒ်အံၤအသိး, လၢတကတီၢ်ဘၣ်တကတီၢ် လဲၤသးဂ့ၤဂ့ၤဘၣ်ဘၣ်လီၤ. လၢနဘျုးနဖှိၣ်နတၢ်ဆိၣ်ဂ့ၤတၢ်တြီမၤတံာ်တာ်ပကျဲတအိၣ်နီတဘျီနီတကတီၢ်ဘၣ်. ပစံးဘျုးနၤလၢပသးဒီဖျၢၣ်ညါန့ၣ်လီၤ. ဒီးဒိၣ်အါန့ၢ်ကစၢ်သးဘိယွၤ လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ, လီၤလီၤဆီဆီနကဆိၣ်ဂ့ၤဘၣ်က့ၤ စဲးဖီကဟၣ်လၢပသူအီၤလၢတၢ်ဘူၣ်တၢ်ဘါတကတီၢ်အံၤလီၤ. ကပူၤဖျဲးဒီးတၢ်ဟးဂူာ်ဟးဂီၤသ့ၣ်တဖၣ်ခဲလၢာ်, ဆိၣ်ဂ့ၤဘၣ်က့ၤဒ်စ့ၢ်ကီးလၢ connection သ့ၣ်တဖၣ်ကဂ့ၤ, ကဘၣ်လီၢ်ဘၣ်စး, ဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤလၢကလံၤကျါသ့ၣ်တဖၣ် ကနၢ်ဟူဘၣ်ကစၢ်ယွၤအကလုၢ်ကထါလီၤတံၢ်လီၤဆဲး ကသ့န့ၣ်မၤစၢၤဆိၣ်ဂ့ၤဘၣ်က့ၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ဖိမုၣ်သရၣ်မုၣ်လၢ အဖီၣ်န့ၢ်ပှၤစဲးဖီကဟၣ်, ယွၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး ကအိၣ်ဆူၣ်အိၣ်ချ့ ကသူၣ်ခုသးခုသူၣ်ဖှံသးညီဘၣ်ဒုးလၢ ကစၢ်ယွၤအတၢ်ဖံးတၢ်မၤအပူၤဆူညါ, ဆိၣ်ဂ့ၤအီၤတက့ၢ်. ဆိၣ်ဂ့ၤဖိမုၣ်လၢဒိးန့ၢ်ပှၤတၢ်ဂီၤ ကအိၣ်ဆူၣ်အိၣ်ချ့ကပှဲၤဒီးတၢ်ဂံၢ်တၢ်ဘါ လၢတၢ်မၤလိမၤဒိးအကတီၢ်, ဆိၣ်ဂ့ၤက့ၤအဝဲသ့ၣ် ကအိၣ်ဒီးတၢ်ဂံၢ်တၢ်ဘါလၢပှဲၤ ကဖံးလိမၤဒိးဘၣ်တၢ်တုၤလၢမုၢ်တနံၤ တုၤလၢဖီတၢၣ်တစုကသ့ဆိၣ်ဂ့ၤဝဲသ့ၣ်, ဆိၣ်ဂ့ၤက့ၤဖိမုၣ်လၢဆှၢပှၤတၢ်ဒ့စ့ၢ်ကီး ကအိၣ်ဆူၣ်အိၣ်ချ့ ကပှဲၤဂံၢ်ပှဲၤဘါ, ဒီးဒ်မ့ၢ်ပှၤမၤလိတၢ်ဖိ ကမၤလိဘၣ်တၢ်ဂ့ၤဂ့ၤဘၣ်ဘၣ်တဆီဘၣ်တဆီ, ဒီးမုၢ်တနံၤကတုၤဆူအဖီတၢၣ် ကစၢ်ယွၤကဆိၣ်ဂ့ၤစ့ၢ်ကီးအီၤန့ၣ်တက့ၢ်. ဆိၣ်ဂ့ၤက့ၤပှၤလၢအမ့ၢ်နပှၤဂီၢ်မုၢ်သ့ၣ်တဖၣ်လီၤ. ယွၤအပှၤဂီၢ်မုၢ် ကိးဒံကိးနီၢ်ဂၤဒဲး လၢအိၣ်လၢတၢ်လီၢ်တတီၤညါအံၤမ့ၢ်ဂ့ၤ, လၢအိၣ်လၢတၢ်လီၢ်အယံၤ, အိၣ်လၢထံဂုၤကီၢ်ဂၤ, လၢဘူၣ်သကိးဘါသကိးတၢ်ဒီးပှၤကိးဂၤဒဲး, ကစၢ်ယွၤကဆိၣ်ဂ့ၤက့ၤအဝဲသ့ၣ်, ကစၢ်ယွၤအသးမုၢ်စီဆှံကပၢဘၣ်က့ၤယွၤအပှၤဂီၢ်မုၢ်ကိးဂၤဒဲးအသူၣ်အသး, လၢပတၢ်ဟဲဘူၣ်ထီၣ်ဘါထီၣ်ကစၢ်သးဘိယွၤတဘျီညါအံၤ, ကမ့ၢ်လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်, နီၣ်ထီၣ်ဟီထီၣ်ကွံာ်တၢ်သူၣ်ဒံဝံသးဒံဝီ, တၢ်ဆိကမိၣ်ဆူအံးဆူဘၣ်, တၢ်လၢအထုးဃၢပှၤသ့ၣ်တဖၣ်ခဲလၢာ်ခဲဆ့, မၤက့ၤပသူၣ်ကဆှဲပသးကဆှီ, မၤရှဲမၤပျီက့ၤပသူၣ်ပသး, ဒီးပျဲနသးမုၢ်စီဆှံပၢက့ၤပှၤ, လၢပတၢ်ဘူၣ်ထီၣ်ဘါထီၣ်နၤတကတီၢ်ညါအံၤ, ပကနၢ်ဟူဘၣ်နကလုၢ်ကထါရှဲရှဲလဲလဲ, ဒီးပသးနာ်က့ကအိၣ်ဖဲအံၤ, ပနီၢ်ခိအိၣ်ဖဲအံၤအသိး, ပသးကအိၣ်ဖဲအံၤ, လၢတၢ်ဘူၣ်ထီၣ်ဘါထီၣ်နၤတဘျီညါ ကမ့ၢ်ဒၣ်ဝဲလၢတၢ်သူၣ်တုၤလီၤသးတုၤလီၤ, တၢ်အဲၣ်ဘၣ်ကစၢ်ယွၤ, တၢ်သူၣ်စၢၢ်ဆၢသးစၢၢ်ဆၢ, မၤစၢၤပှၤ, အိၣ်ဒီးပှၤနီၣ်ထီၣ်ဟီထီၣ်ကွံာ်သူၣ်အၢသးခံအိၣ်လၢပပူၤ, တၢ်ကမံဆူၣ်မံခ့ခဲလၢာ်ခဲဆ့, လၢကမၤတံာ်တာ်ပှၤခဲလၢာ်န့ၣ်တက့ၢ်. ဒီးပျဲနသးမုၢ်စီဆှံပၢက့ၤပှၤ, ဒီးအိၣ်ဘူးပှၤမၤစၢၤပှၤ, ဒီးလၢပတၢ်ဘူၣ်ထီၣ်ဘါထီၣ်နၤတဘျီညါ ပကွဲမုာ်ကစၢ်သးဘိယွၤ, ကဟဲလီၤအိၣ်ဒီးပှၤ, တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤခီၣ်ထံးခၢၣ်သးကတၢၢ်ကလဲာ်အသးဂ့ၤဂ့ၤဘၣ်ဘၣ် ပူၤဖျဲးဒီးတၢ်အၢတၢ်သီကိးက့ၤဂီၤဒဲးတက့ၢ်. လၢခရံာ်ကစၢ်မံၤပဃ့ဒီးပစံးဘျုးက့ၤနၤ, ပဒိးပၢဒိးဆှၢ ပဒိးအးလီၤက့ၤ ပတၢ်ဘူၣ်တၢ်ဘါတကတီၢ်အံၤလၢနစုပူၤလီၤတၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. တနံၤညါအံၤန့ၣ် ပထါသးဝံၣ်အနီၣ်ဂံၢ်တုၤဝဲဒၣ်လၢ 226 န့ၣ်လီၤ. 226 တၢ်စူၢ်တၢ်နာ်, တၢ်စူၢ်တၢ်နာ်, ပဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီးပကသးဝံၣ်ကိးဆၢဒဲး, ပဃ့ကညးစ့ၢ်ကီးလၢပသရၣ်သရၣ်မုၣ်သ့ၣ်တဖၣ် လၢကတီခိၣ်ရိၣ်မဲ တၢ်သးဝံၣ်တယုၢ်အံၤစ့ၢ်ကီးန့ၣ်တက့ၢ်. စံးဘျုးက့ၤယွၤပှၤဂီၢ်မုၢ်ကိးဂၤဒဲးလၢသးဝံၣ်စံးထီၣ်ပတြၢၤယွၤ ဒီးပသရၣ်သရၣ်မုၣ်သ့ၣ်တဖၣ်လၢတီခိၣ်ရိၣ်မဲတၢ်ဒ့, ဒီးဖိမုၣ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. အခဲအံၤန့ၣ် ပကဖးဒိကနၣ်လံာ်စီဆှံခံတီၤ ဒ်ပသရၣ်မုၣ်ဃုထၢဝဲဒၣ်အသိးန့ၣ်လီၤ. တၢတတီၤန့ၣ် ဖျါဝဲဒၣ်ဖဲလံာ်စံၣ်ညီၣ်ကွီၢ်အဆၢဒိၣ် 8 အဆၢဖိ 4 လီၤ. လံာ်စံၣ်ညီၣ်ကွီၢ်အဆၢဒိၣ် 8 အဆၢဖိ 4 ဒီးစီၤကံဒိၣ်လဲၤခီဂာ်ယၤဒံး, အဝဲဒၣ်ဒီးပှၤ 300 အိၣ်ဒီးအီၤလီၤ. တၢ်ဘှံးအသးဘၣ်ဆၣ်ဒီးလူၤဝဲလီၤ. ဒီးခံတီၤတတီၤန့ၣ် ဖျါဝဲဒၣ်ဖဲလံာ် 5 မိၤၡ့ အဆၢဒိၣ် 11, လံာ် 5 မိၤၡ့အဆၢဒိၣ် 11 အဆၢဖိ 22, အဂ့ၢ်ဒ်အံၤ, သုမ့ၢ်တိၢ်န့ၢ်တၢ်မၤလိာ်အံၤခဲလၢာ်သပှၢ်တၢၢ်လၢသုဘၣ်မၤအီၤ, လၢသုကအဲၣ်ယွၤသုကစၢ် လၢသုကပိာ်အကျဲခဲလၢာ်, ဒီးစဲဘူးဒီးအီၤဒီး, ယွၤကဟီထီၣ်ကွံာ်ပှၤအကလုာ်ခဲလၢာ်န့ၣ်လၢသုမဲာ်ညါ, ဒီးသုကမၤန့ၢ်ပှၤကလုာ်တဖၣ်ဒိးန့ၢ်ဆူၣ်န့ၢ်သုကစၢ်ဒၣ်သုဝဲလီၤ. မုၢ်တဂီၤညါအံၤန့ၣ် ပှၤလၢကဟ့ၣ်ဂံၢ်ဟ့ၣ်ဘါပှၤလၢယွၤအကလုၢ်ကထါ မ့ၢ်ဝဲဒၣ်ပဝဲၢ်မုၣ်သရၣ်မုၣ်စၢ်လါမုၣ်လီၤ. ပအ့ၣ်လိာ်က့ၤတၢ်ဆၢကတီၢ်လၢအဝဲဒၣ်စံးပူၤလၢလၢပှဲၤပှဲၤန့ၣ်လီၤ. နံၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. ဘၣ်မနုၤန့ၣ်ဒီး နံၤမ့ၢ်ဂ့ၤ နၤမ့ၢ်ဂ့ၤ ကစၢ်ယွၤတ့လီၤလၢပဂီၢ်အဃိဒီး ဂ့ၤဝဲဒၣ်စ့ၢ်ကီးန့ၣ်လီၤ. မ့ၢ်ယွၤအဘျုးအဖှိၣ် မ့ၢ်သးတတူၢ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ကစၢ်ယွၤဟ့ၣ်ပှၤမုၢ်နံၤဃံလၤအသီတနံၤ လၢပကအိၣ်မူဘၣ်ဒံး, ဒီးဟ့ၣ်ပှၤတၢ်မူအသါ, ဟ့ၣ်ပှၤတၢ်ကပီၤ, ဒီးဒ်န့ၣ်အသိးန့ၣ်ဒီး ပသ့ၣ်ညါလၢဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိန့ၣ်ဒီး လၢကစၢ်ယွၤအဂၢၢ်အပူၤန့ၣ်ဒီး ပအိၣ်ဘၣ်ဒံး, ပမူဘၣ်ဒံး, လၢပကမၤန့ၢ်စ့ၢ်ကီးသးတၢ်ဂံၢ်တၢ်ဘါအဂီၢ်န့ၣ်ဒီး ပကဟ့ၣ်ဂံၢ်ဘါလိာ်သကိးပသး လၢကစၢ်ယွၤအကလုၢ်ကထါလၢမုၢ်ဝီၤနၣ်ရံၣ်အံၤ ဖဲစံၣ်ညီၣ်ကွီၢ်အဆၢဒိၣ် 8 အဆၢဖိ 4 န့ၣ်တဲဒၣ်ဒ်အံၤ, ဒ်စီၤကံဒိၣ်အသိး တံၤသကိးမ့ၢ်အိၣ်စှၤဂၤသနာ်က့, ယကစူးယွၤအကလုၢ်ဒီးလဲၤဆူညါရုၢ်ရုၢ်တုၤလၢတၢ်မၤနၢၤတစုန့ၣ်လီၤ. ဒ်စီၤပီလူးစံးဝဲအသိး, ယကစံး, ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ဘါတဂၤအပူၤလီၤ. ဒ်စီၤယိၤၡူဒီးစီၤကၤလ့းအသိး, ပတကြၢးသးဟးဂီၤလၢပှၤထီဒါတၢ်အါမးအဃိဘၣ်. ပကနာ်ယွၤအတၢ်စံးပာ်, ဒီးအိၣ်ဂၢၢ်အိၣ်ကျၢၤလၢယွၤအတၢ်ဘၣ်အသးအပူၤန့ၣ်လီၤ. တဂီၤညါအံၤ သးအိၣ်ဟ့ၣ်ဂံၢ်ဘါလိာ်သကိးသး, ဘၣ်ထွဲဒီးလံာ်စီဆှံအံၤန့ၣ်န့ၣ်ဒီး ပတၢ်ဂ့ၢ်တဲဒၣ်ဒ်အံၤ, ဃုာ်ဒီးခရံာ်ဆူတၢ်မၤနၢၤ ကိးမုၢ်နွံဒဲး ပဝဲခရံာ်တၢ်အိၣ်ဖှိၣ် ပသးဝံၣ်ဝဲဒၣ်တၢ်သးဝံၣ်တယုၢ်အံၤ, ပသးဝံၣ်အီၤ လၢသူၣ်လၢသးလီၤ. ပသးဝံၣ်အီၤလၢပသးလီၤ. ဘၣ်ဆၣ်သနာ်က့ဒီး ပကအိၣ်မူထွဲအီၤန့ၣ်ဒီး ပအိၣ်မူထွဲအီၤတလၢတပှဲၤဘၣ်. ဘၣ်ဆၣ်သနာ်က့ဒီး ဒ်လဲၣ်ဂ့ၤဒ်လဲၣ်န့ၣ် မ့ၢ်ဒၣ်ပတၢ်ဟ့ၣ်ဂံၢ်ဘါလိာ်သကိးသး, ဒီးဒုးသ့ၣ်နီၣ်ထီၣ်လိာ်သကိးပသး လၢပကဆူၣ်ထီၣ်ယိာ်ထီၣ်အါထီၣ်လၢ တၢ်အဲၣ်ယွၤပျံၤယွၤ တၢ်ရ့ဒီးယွၤ, ဒီးပတၢ်အိၣ်မူအံၤစ့ၢ်ကီးန့ၣ်ဒီး ပကမ့ၢ်ပှၤလၢ မူဃုာ်ဒီးခရံာ် ဒ်သိးပကမ့ၢ်ပှၤလၢမၤနၢၤတၢ်စ့ၢ်ကီးန့ၣ်လီၤ. လံာ် 5 မိၤၡ့အဆၢဒိၣ် 11 ဒီးတဆၢဒိၣ်န့ၣ်ဒီး ပမ့ၢ်ဖးအီၤန့ၣ်န့ၣ်ဒီး ပကထံၣ်ဘၣ်လၢ ကစၢ်ယွၤန့ၣ် အဲၣ်ဒိးဝဲဒၣ်အပှၤဂီၢ်မုၢ်ကတိၢ်န့ၢ်ဝဲဒၣ် အတၢ်မၤလိာ်, သန့ၤအသးလၢအီၤ, အိၣ်မူပိာ်ယွၤအကျဲ, တဘျီဃီန့ၣ် အိၣ်စဲဘူးဒီးအီၤန့ၣ်လီၤ. ကစၢ်ယွၤအိၣ်ဒီးအတၢ်အၢၣ်လီၤအီလီၤလၢအပှၤဂီၢ်မုၢ်သ့ၣ်တဖၣ်န့ၣ် ကတိၢ်န့ၢ်အတၢ်မၤလိာ်ဒီး အိၣ်မူ ဒ်သိးကပိာ်ယွၤအကျဲဒီးကဘၣ်ဆိၣ်ဂ့ၤအဃိန့ၣ်ဒီး ပမ့ၢ်ဒိကနၣ်ကစၢ်ယွၤအကလုၢ်လၢလၢပှဲၤပှဲၤန့ၣ် ပကမ့ၢ်ပှၤသ့ၣ်တဖၣ်လၢ အိၣ်ဒီး ပကဒိးန့ၢ်ဘၣ်စ့ၢ်ကီးတၢ်သူၣ်မံသးမုာ်တၢ်သူၣ်ခုသးခု, ဒီးတဘျီဃီန့ၣ်န့ၣ်ဒီး ကစၢ်ယွၤကဆိၣ်ဂ့ၤပှၤလၢပတၢ်အိၣ်မူအပူၤန့ၣ် အဝဲမ့ၢ်ကစၢ်ယွၤအတၢ်အၢၣ်လီၤအီလီၤ ပဝဲနၤယၤကိးဂၤဒဲး, ပတသးလီယွၤအတၢ်ဆိၣ်အၢနီတဂၤဘၣ်. ပသးလီယွၤအတၢ်ဆိၣ်ဂ့ၤ, ဒီးဒ်န့ၣ်အသိးန့ၣ် ပတသးလီစ့ၢ်ကီးတၢ်စံၣ်ညီၣ်ဘၣ်. ပအဲၣ်ဒိးမၤနၢၤတၢ်, ဒီးတဘျီဃီပတအဲၣ်ဒိးဃၣ်ကွံာ်လၢပတၢ်အိၣ်မူအပူၤဘၣ်. အဃိန့ၣ်ဒီးမုၢ်ဝီၤနၣ်ရံၣ်အံၤန့ၣ်န့ၣ်ဒီး တၢ်လၢပအဲၣ်ဒိးမၤလိအီၤ တၢတမံၤလၢအမ့ၢ်ဝဲဒၣ် ပကမၤအါထီၣ်တၢ်သန့ၤပသးလၢယွၤ, ပကမၤအါထီၣ်တၢ်သန့ၤပသးလၢယွၤ. လံာ်ကတိၤဒိအဆၢဒိၣ် 3 အဆၢဖိ 5, 6 စံးဝဲဒၣ်, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိၤနကျဲလီၤ. ခံတီၤတတီၤဖဲလံာ်ဝံယံးရမံယၤ, ဝံယံးရမံယၤအဆၢဒိၣ် 17 အဆၢဖိ 7, ပှၤလၢအသန့ၤအသးလၢယွၤလၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ကမၤအသးဒ်သ့ၣ်သူၣ်လီၤအသးလၢထံနံၤဒီး လၢအစဲၤလီၤအဂံၢ်လၢထံကျိအနံၤဒီး တုၤတၢ်ကိၢ်ဟဲဝဲဒီးတထံၣ်ဘၣ်ဝဲဘၣ်. အလၢ်အိၣ်သုကစဲးဒီးနံၣ်လၢတၢ်တဟဲဆူၣ်ဘၣ်န့ၣ် တလီၤညွံးဘၣ်ဝဲဘၣ်, ဒီးသၣ်ထီၣ်တၤသၣ်န့ၣ်တတုၤဘၣ်ဝဲဘၣ်. ပထံၣ်ဘၣ်ကစၢ်ယွၤ မၤပူၤမၤဖျဲးဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် လၢအဒုၣ်အဒါအစုပူၤ လၢတၢ်မၤကိၢ်မၤဂီၤအမုၢ်တနံၤန့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ်အစုကဝဲၤတဂ့ၤဘၣ်, ဒီးဒ်န့ၣ်အသိးန့ၣ်န့ၣ် အသုးဖိစ့ၢ်ကီးန့ၣ် အနီၣ်ဂံၢ်တအါဘၣ်, အနီၣ်ဂံၢ်န့ၣ်စှၤဝဲဒၣ်လီၤ. ဖဲလၢအဝဲသ့ၣ်တဖၣ်ကလဲၤဒုးတၢ်ဒီးအဒုၣ်အဒါသ့ၣ်တဖၣ်အဆၢကတီၢ်န့ၣ် ပထံၣ်ဘၣ်လၢ အနီၣ်ဂံၢ်စှၤ ဘၣ်ဆၣ်သနာ်က့ဒီးခီဖျိလၢ အဝဲသ့ၣ်တဖၣ်န့ၣ် သန့ၤအသးလၢကစၢ်ယွၤ အဃိန့ၣ်ဒီးကစၢ်ယွၤအိၣ်ဒီးအီၤ, အဝဲသ့ၣ်ကစၢ်ယွၤဒုးဆူၣ်ထီၣ်အဂံၢ်ဘါဒီး အဝဲသ့ၣ်တဖၣ် မၤနၢၤဝဲဒၣ်အဒုၣ်အဒါသ့ၣ်တဖၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်အဒိန့ၣ်န့ၣ်ဒီး စီၤကံဒိၣ် အဝဲ ဒီးအသုးဖိ300 အဝဲဃုထၢထီၣ်ဝဲဒၣ်လီၤလီၤဆီဆီ တဘျီဃီန့ၣ်ဒီး ဒ်ကစၢ်ယွၤစံးဘၣ်အီၤအသိးန့ၣ်ဒီး အဝဲလဲၤဒုးတၢ်ဒီးအဒုၣ်အဒါ ပှၤမံၤဒယၣ်ဖိသ့ၣ်တဖၣ် လၢအါဝဲဒၣ်ဒ် ဒွဲၣ်ဧိၤသက့ၤဧိၤအသိးန့ၣ်ဒီး မၤနၢၤဝဲလၢယွၤအဂံၢ်ဘါအဃိန့ၣ် ပသ့ၣ်ညါလၢကစၢ်ယွၤအုၣ်က့ၤခီၣ်က့ၤ ပှၤအံၣ်စရ့လးဖိသ့ၣ်တဖၣ်လၢစီၤကံဒိၣ်အစုပူၤ မ့ၢ်ပှၤစံၣ်ညီၣ်ကွီၢ်တဂၤလၢအသန့ၤအသးလၢကစၢ်ယွၤန့ၣ်လီၤ. ဖဲအံၤန့ၣ် ပကထံၣ်ဘၣ်ဖဲစံၣ်ညီၣ်ကွီၢ်အဆၢဒိၣ်ဃု အဆၢဖိယဲၢ်ဃုန့ၣ်ပာ်ဖျါဝဲဒၣ်လီၤ. စီၤဒၤဝံးအုၣ်အသး လၢအဝဲမၤနၢၤဝဲဒၣ်အဒုၣ်အဒါ ဖဲလၢအဝဲဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်န့ၣ်န့ၣ်ဒီး ပသ့ၣ်ညါလၢကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါအဃိန့ၣ်ဒီး အဝဲစံးဝဲဒ်အံၤ, ခီဖျိလၢယွၤန့ၣ် ယမၤဟးဂီၤကွံာ်သုးမုၢ်သံၣ်ဘိတဖၣ်သ့ဝဲခီဖျိ ယကစၢ်န့ၣ် ယဃ့ၢ်နုာ်ဖျိလံပှၤတဖုလၢနၤဒီး ယစံၣ်ကပာ်လံတၢ်ဒုးသ့ဝဲလီၤ. ထါစံးထီၣ်ပတြၢၤ 18 အဆၢဖိ 29, ထါစံးထီၣ်ပတြၢၤ 18 အဆၢဖိ 29, ဖဲန့ၣ်ပကထံၣ်ဘၣ်စ့ၢ်ကီးန့ၣ်လီၤ. တၢ်စံၣ်စိၤတဲစိၤပာ်ဖျါဝဲဒၣ်လၢ ကီၢ်အမဲရကၤ ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်တဖၣ်န့ၣ်ဒီး လၢတၢ်နာ်ကစၢ်ယွၤ, လၢတၢ်သန့ၤကစၢ်ယွၤ, ဒီးလၢတၢ်ထုကဖၣ်သပှၢ်ပှၢ်အဃိန့ၣ်ဒီး မ့ၢ်ပှၤသ့ၣ်တဖၣ်လၢမၤနၢၤတၢ်, ဒီးဒ်န့ၣ်အသိးန့ၣ်ဒီး ကီၢ် Sweden အစီၤပၤ Gustav Edberg စီၤပၤတဂၤအံၤန့ၣ်န့ၣ်ဒီး ဒုးလိာ်အသးဒီး ပှၤ Brazil ဖိသ့ၣ်တဖၣ်လၢကီၢ် Austria တခီ, ဒီးတဘျီဃီန့ၣ် Sweden အစီၤပၤ အသုးဖိစှၤဂၤန့ၣ် ပှၤ Brazil ဖိသ့ၣ်တဖၣ် မၤနၢၤတၢ်လၢအသုးဖိစှၤဂၤလီၤ. လၢမုၢ်တဂီၤလၢတချုးဒုးလိာ်အသးန့ၣ်န့ၣ်ဒီး အဒုၣ်အဒါန့ၣ်န့ၣ်ဒီး အဝဲကွဲးဝဲဒၣ်တၢ်သးဝံၣ် တယုၢ်လၢပလံာ်သးဝံၣ်အသီ နီၣ်ဂံၢ်န့ၣ် 327, တဲဒၣ်ဒ်အံၤ, သိလၢအစှၤတဖုယဲဧၢ, နသုတပျံၤဒုၣ်ဒါ အအၢ အတၢ်သူၣ်ဒိၣ်သးဟ့, သုသးလီၤစၢ်တဘျီတဘျီ လီၤဂာ်အနၢၤဘၣ်သုတခီ, တမ့ၢ်ဘၣ်လ့ၤတက့ၢ်. အဝဲသ့ၣ်သးဝံၣ်တၢ်ဝံၣ်ဒီးဂဲၤဆၢထၢၣ်ဒုးတၢ် လၢတၢ်သူၣ်ဆူၣ်သးဆူၣ်လၢတၢ်သူၣ်ဒူသးဒူဒီး ကစၢ်ယွၤမၤစၢၤအီၤအဃိန့ၣ်ဒီး အဝဲသ့ၣ်တဖၣ်မၤနၢၤတၢ်စ့ၢ်ကီးန့ၣ်လီၤ. တၢ်ဂ့ၢ်ခံမံၤတမံၤလၢအစံးဝဲဒၣ် ကစၢ်ယွၤအဲၣ်ဒိးလၢပကဒိကနၣ်အကလုၢ်, ကစၢ်ယွၤန့ၣ်အဲၣ်ဒိးလၢပကဒိကနၣ်အကလုၢ်, ဖဲလံာ်1မိၤၡ့အဆၢဒိၣ်15 အဆၢဖိ22, လံာ်စီဆှံတတီၤအံၤန့ၣ် ပာ်ဖျါထီၣ်ဝဲဒၣ်လၢ စီၤစီလူးန့ၣ်န့ၣ်ဒီး ခီဖျိလၢတဒိကနၣ်ကစၢ်ယွၤအကလုၢ်ဘၣ်, ကစၢ်ယွၤမၢအလဲၤဒုးဝဲဒၣ်ပှၤအမၤလ့းဖိဒီးမၤဟးဂီၤအီၤခဲလၢာ်, ဒီးတဘျီဃီန့ၣ်န့ၣ်ဒီး မၢလီၤကဒီးဝဲဒၣ်လၢတဘၣ်ဟံးန့ၢ်ဝဲဒၣ်တၢ်နီတမံၤဘၣ်. ဘၣ်ဆၣ်သနာ်က့ဒီးစီၤစီလူးတဂၤအံၤန့ၣ်န့ၣ်, စီၤပၤစီၤစီလူးတဂၤအံၤန့ၣ်န့ၣ်ဒီး ဟဲက့ၤစိာ်ဝဲဒၣ် သိဒီးဂီၤဖံး ဆၣ်ဖိကီၢ်ဖိအဘီၣ်တဖၣ်ဒီး စံးဘၣ်ဝဲဒၣ်စီၤၡမူၤအ့လးလၢ သးကလုၢ်တၢ်လၢကစၢ်ယွၤန့ၣ်လီၤ. ဖဲန့ၣ်န့ၣ်ဒီး စီၤၡမူၤအ့လး အဝဲဒုးသ့ၣ်ညါအီၤလၢ တၢ်လၢယွၤသးလီအဒိၣ်ကတၢၢ်န့ၣ် မ့ၢ်ဒၣ်တၢ်ဒိကနၣ်အကလုၢ်န့ၣ်လီၤ. စီၤၡမူၤအ့လးစံးဝဲဒၣ် ဘၣ်ယွၤအသးလၢတၢ်လုၢ်မ့ၣ်အူဒီးတၢ်လုၢ်ထဲသိးဒီး အဘၣ်အသးလၢတၢ်ဒိကနၣ်ယွၤအကလုၢ်ကထါန့ၣ်ဧါ. ကွၢ်ကွၢ်, ဒိကနၣ်တၢ်န့ၣ်ဂ့ၤန့ၢ်လုၢ်တၢ်, ဒီးစူၢ်တၢ်န့ၣ်ဂ့ၤန့ၢ်သိဖါအသိတက့ၢ်လီၤ. ပမ့ၢ်စံးလၢပအဲၣ်ယွၤ, ပဘၣ်ဒိကနၣ်စ့ၢ်ကီးကစၢ်ယွၤအကလုၢ်န့ၣ်လီၤ. တၢ်ဒဲးဘးဟဲနုာ်လီၤလၢ ဟီၣ်ခိၣ်အဆိကတၢၢ်, ဖဲလၢယံာ်ဒံးတၢ်သၣ်လီၤ, မ့ၢ်လၢတၢ်တဒိကနၣ်ကစၢ်ယွၤအကလုၢ်အဃိန့ၣ်ဒီး မိၢ်ဒိၣ်ပၢ်ဒိၣ် အံၣ်အုစီၤအၤတၢ်ခံဂၤအံၤန့ၣ်န့ၣ်ဒီး ကစၢ်ယွၤပာ်လီၤအီၤလၢယံာ်ဒံးတၢ်သၣ်အလီၢ်လၢကအိၣ်ကဆိးဝဲဖဲန့ၣ်လီၤ. ဂုၢ်န့ၣ် ဂုၢ်ဒ်အမ့ၢ်ဝဲဒၣ်မုၣ်ကီၤလံၢ် ဟဲလ့ပစီအီၤအဃိန့ၣ်ဒီး အဝဲသ့ၣ် တဒိကနၣ်ကစၢ်ယွၤအကလုၢ်ဘၣ်သတးဒီး ကစၢ်ယွၤညိကွံာ်အီၤစ့ၢ်ကီးန့ၣ်လီၤ. ကစၢ်ယွၤအုၣ်အသးလၢခရံာ်န့ၣ် အဝဲတဂၤအံၤ မ့ၢ်ယဖိခွါလၢယအဲၣ်အီၤဒီးဘၣ်ယသးလၢအီၤလီၤ. ဒိကနၣ်အကလုၢ်တက့ၢ်. စီၤစီလူး မ့ၢ်ပှၤလၢတဒိကနၣ်ကစၢ်ယွၤအကလုၢ်အဃိန့ၣ်ဒီး လၢခံန့ၣ်ကစၢ်ယွၤလဲၤသဒၣ်အီၤ, ကစၢ်ယွၤညိကွံာ်အီၤ, ဒီးကစၢ်ယွၤတဆိၣ်ဂ့ၤအီၤလၢၤဘၣ်. ဒီးအဘီအမုၢ်န့ၣ်တဟ့ၣ်လီၤအီၤလၢ, ဒီးအဘီအမုၢ်န့ၣ်န့ၣ် ဘၣ်တၢ်ဟ့ၣ်လီၤအီၤလၢစီၤဒၤဝံးန့ၣ်လီၤ. ပထံၣ်ဘၣ်ကဒီးဝဲဒၣ်ပှၤအသီတဂၤလၢအမ့ၢ်ဝဲဒၣ် စီၤၡံၣ်စိၣ်, အဝဲစ့ၢ်ကီးန့ၣ် တဒိကနၣ်ဝဲဒၣ်အမိၢ်အပၢ်အကလုၢ်အဃိန့ၣ်ဒီး အမဲာ်ချံခံတိာ်န့ၣ် ဘၣ်တၢ်အူထီၣ်ခွဲးထီၣ်ကွံာ်အီၤ, ဒီးလၢခံကတၢၢ်န့ၣ်န့ၣ် အဝဲဘၣ်သံဃုာ်ဒီးအဒုၣ်အဒါပှၤပလံးစတးဖိသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်တဲဖိသၣ်တၢ်တဲဖိအိၣ်တယုၢ် တဘျီန့ၣ်ဒီး ဖိသၣ်ဖိတဂၤန့ၣ် လိာ်ကွဲဝဲဒၣ် လၢဖီကရၢၢ်တကရၢၢ်အပူၤ, ဒီးလၢသ့ၣ်ခီၣ်ထံး ဖဲန့ၣ်န့ၣ် အဝဲအပၢ်န့ၣ်ကွၢ်ထွဲအီၤ, အိၣ်ဝဲဒၣ်တဘူးတယံၤဒီးအီၤလီၤ. ဒီးဖဲန့ၣ်န့ၣ် တဘျီန့ၣ်န့ၣ် အပၢ်ကွၢ်ဃီၤတၢ်လၢအဖိခွါဖိတဂၤအအိၣ် လၢလိာ်ကွဲဝဲအလီၢ်န့ၣ် အန့ၣ်န့ၣ် ထံၣ်ဝဲဒၣ်လၢဂုၢ်သ့ၣ်တဘိန့ၣ်ဟဲစွါ, ဂုၢ်သ့ၣ်တဘိန့ၣ်ဟဲစွါတဘျီဃီန့ၣ် ဘၣ်ယိၣ်ဝဲလၢကဖျးအဖိခွါလီၤ. ဖဲန့ၣ်န့ၣ် အပၢ်န့ၣ်ကိးပသူထီၣ်ဝဲဒၣ် ဖိခွါဧၢ, ဆ့ၣ်နီၤ, ဆ့ၣ်နီၤ. ဖဲန့ၣ်န့ၣ် အဖိခွါန့ၣ်ဒိကနၣ်အကလုၢ်ဒီး ဖိခွါန့ၣ်ဆ့ၣ်နီၤလီၤ. ဒီးတဲကဒီးဝဲဒၣ် ဖိခွါဧၢ, မံနီၤ, မံနီၤနီၤ. ဒီးအဖိခွါန့ၣ်ဒိကနၣ်အကလုၢ်ဒီး အဖိခွါန့ၣ်မံနီၤလီၤ. ဒီးဖဲန့ၣ်န့ၣ်ဒီး အပၢ်န့ၣ်ကိးထီၣ်ဝဲဒၣ် ဖိခွါဧၢ, ဟဲက့ၤဃ့ၢ်ချ့ချ့ဆူပၢ်ပၢ်အိၣ်နီၤ. ဖဲန့ၣ်တဘျီဃီန့ၣ်န့ၣ် အဖိခွါန့ၣ်န့ၣ် ဟဲက့ၤဆူအပၢ်အိၣ်လၢ ဟဲက့ၤဆူအပၢ်အိၣ်ချ့ချ့, ဖဲန့ၣ်န့ၣ်ဒီး ဂုၢ်န့ၣ်န့ၣ်တဖျးအီၤဘၣ်နီၤ. ဖဲန့ၣ်န့ၣ် ဖိခွါတဂၤအံၤန့ၣ် မ့ၢ်လၢအဒိကနၣ်ဝဲဒၣ်အပၢ်ပၢ်အကလုၢ်အဃိန့ၣ်န့ၣ်ဒီး အဝဲပူၤဖျဲးထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်စ့ၢ်ကီးန့ၣ်လီၤ. ပမ့ၢ်ဒိကနၣ်ပမိၢ်မိၢ်ပၢ်ပၢ် ပသရၣ်သမါအကလုၢ်န့ၣ် ပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်. ပကဘီၣ်ထီၣ်ညီထီၣ်လၢပတၢ်အိၣ်မူအပူၤ, ဒ်န့ၣ်အသိးပမ့ၢ်ဒိကနၣ်ကစၢ်ယွၤအကလုၢ်ဒီး ပကမ့ၢ်ပှၤလၢဘၣ်ဆိၣ်ဂ့ၤလီၤ. သၢမံၤတမံၤန့ၣ်န့ၣ်တဲဒၣ်ဒ်အံၤ, အိၣ်စဲဘူးဒီးယွၤထီဘိတက့ၢ်. အိၣ်စဲဘူးဒီးယွၤထီဘိတက့ၢ်. ကစၢ်ယွၤသးအိၣ်ပဝဲ ယွၤအပှၤဂီၢ်မုၢ် လၢပကအိၣ်စဲဘူးဒီးထီဘိန့ၣ်လီၤ. ယွၤကတိၤတၢ်ဒီးအပှၤဂီၢ်မုၢ် ခီဖျိဝံယံးရမံယၤ အဆၢဒိၣ်13 အဆၢဖိ11 စံးဝဲဒၣ်ဒ်အံၤ, အဂ့ၢ်ဒ်အံၤ, ဒ်ယီၢ်တကိးစဲဘူးဒီးပှၤကညီအယီၢ်ဒ်အသိးန့ၣ်, ယဒုးစဲဘူးအံၣ်စရ့လးအပှၤဟံၣ်ဖိခဲလၢာ်ဒီး ယူဒၤအပှၤဟံၣ်ဖိခဲလၢာ်ဒီးယၤဒ်န့ၣ်အသိး, ယွၤစံးဝဲဒၣ်, ပမ့ၢ်တအိၣ်စဲဘူးဒီးယွၤ, ပကတုၤဆူတၢ်ဟးဂီၤဒ်ယီၢ်တကိးတဘိအသိးန့ၣ်လီၤ. ဖဲလံာ်ထါစံးထီၣ်ပတြၢၤ 91 အဆၢဖိ4 စံးဒၣ်, မ့ၢ်အသးစဲဘူးဒီးယၤဒီးယကမၤပူၤဖျဲးအီၤ, ယကပာ်ထီၣ်ထီအီၤလၢအသ့ၣ်ညါယမံၤအဃိလီၤ. ကကိးထီၣ်ယၤဒီးယကစံးဆၢအီၤလီၤ. တုၤအဘၣ်တၢ်ကိၢ်တၢ်ဂီၤဒီးယကအိၣ်ဒီးအီၤ, ယကဒုးမံသူၣ်မံသးအီၤလီၤ. ဖဲန့ၣ်န့ၣ်ဒီး ဖဲလံာ်ယိၤဟၣ်အဆၢဒိၣ်15 အဆၢဖိ4 န့ၣ်, အိၣ်သုဝဲဆိးသုဝဲလၢယပူၤဒီး ယကအိၣ်ကဆိးလၢသုပူၤလီၤ. ပအိၣ်စဲဘူးဒီးယွၤသ့ခီဖျိလၢခရံာ်န့ၣ်လီၤ. ဖဲအဆၢဖိ5 န့ၣ်တဲဒၣ်ဒ်အံၤ, ယဲဒၣ်အံၤ ယမ့ၢ်စပံးအမုၢ်, သုဝဲသ့ၣ်အံၤ သုမ့ၢ်အဒ့အဖီလီၤ. ပှၤလၢအအိၣ်လၢယပူၤ, ဒီးယအိၣ်လၢအပူၤန့ၣ်, သၣ်ထီၣ်ဝဲဒၣ်အါဖျၢၣ်လီၤ. အဂ့ၢ်ဒ်အံၤ, မ့တမ့ၢ်ဘၣ်လၢယၤဒီးသုမၤတၢ်တသ့ဘၣ်နီတမံၤဘၣ်. တၢ်တဲဝဲဒၣ်တဘျီဒီး, တဲဒၣ်ဒီးသ့ၣ်ဆိအထူၣ်မုၢ်ပှၢ်ဝဲဒၣ်တထူၣ်, သ့ၣ်ဆိအထူၣ်မုၢ်ပှၢ်ဖးဒိၣ်ဝဲဒၣ်တထူၣ်န့ၣ် တဲဒၣ်ဒ်အံၤ, အဝဲအိၣ်ဝဲဒၣ်လၢကျဲအကပၤ, ဒီးဖဲန့ၣ်န့ၣ် အဝဲအဂံၢ်မ့ၢ်ဂ့ၤ, ဒီးဒ်န့ၣ်အသိးအဂံၢ်ဖိတနီၤမ့ၢ်ဂ့ၤ, ဒ်အဝဲအိၣ်ဒံးဝဲဒၣ်လၢဟီၣ်ခိၣ်လာ်, ဒီးအဝဲအံၤန့ၣ်န့ၣ်ဒီး ဘၣ်တၢ်ကူၣ်လီၤကွံာ်အထူၣ်မုၢ်ပှၢ်, အထူၣ်မုၢ်ပှၢ်န့ၣ် ဘၣ်တၢ်ကူၣ်လီၤကွံာ်အီၤ, ဘၣ်ဆၣ်သနာ်က့န့ၣ်န့ၣ်ဒီး အဂံၢ်မ့ၢ်ဂ့ၤ, ခီမ့ၢ်အမိၢ်ပှၢ်ဖိအဂံၢ်မ့ၢ်ဂ့ၤန့ၣ်ဒီး အိၣ်ဒံးဝဲဒၣ်လၢဟီၣ်ခိၣ်လာ်လီၤ. ဒီးဖဲန့ၣ်လၢကျဲမုၢ်ဖးဒိၣ်အကပၤန့ၣ် သ့ၣ်ဆိခံမုၢ် အိၣ်ဆၢထၢၣ်ဝဲဒၣ်လၢအကပၤ ဘူးဒီးအီၤလီၤ. ဒိၣ်တၢ်ဃံလၤဂ့ၤဒိၣ်မး, ဖျါဃံဖျါလၤဂ့ၤဒိၣ်မး, တကးဒံးဘၣ်န့ၣ်န့ၣ်ဒီး လီၢ်ကမၢတကမၣ်တခါ မ့ၢ်လၢ အန့ၣ်န့ၣ် တအိၣ်သူၣ်လီၤအသးလၢဟီၣ်ခိၣ်လိၤဘၣ်ဆၣ်သနာ်က့ဒီး အိၣ်သူၣ်လီၤအသးလၢထူၣ်မိၢ်ပှၢ်ဃ့ထီတထူၣ်အဖီခိၣ်အဃိန့ၣ်လီၤ. သ့ၣ်ခံခိၣ်အံၤန့ၣ်န့ၣ်ဒီး မ့ၢ်ဝဲဒၣ်သ့ၣ်အဒ့ဖိ ခံဒ့လၢအစဲဘူးဒီး သ့ၣ်ထူၣ်မိၢ်ပှၢ်လၢအလီၤဃံၤအံၤအဃိန့ၣ် သ့ၣ်ခံဒ့လၢထူၣ်မိၢ်ပှၢ်အလိၤန့ၣ် ဒိးန့ၢ်ဝဲဒၣ်ထံ, ဒီးတဘျီဃီန့ၣ် တၢ်အီၣ်လၢသ့ၣ်ထူၣ်မိၢ်ပှၢ်အံၤအဂံၢ် လၢအသူၣ်လီၤအသးယိာ်ယိာ်အဃိန့ၣ် အဝဲကဲထီၣ်ဝဲဒၣ်သ့ၣ်ဃံလၤဖိခံခိၣ်သ့ဝဲဒၣ်စ့ၢ်ကီးန့ၣ်လီၤ. ကစၢ်ယ့ၣ်ၡူးခရံာ်မ့ၢ်တ့ၢ်ဝဲဒၣ်သ့ၣ်ထူၣ်မိၢ်ပှၢ် လၢပဝဲခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အဂီၢ်န့ၣ်လီၤ. ခရံာ်ဟဲလီၤအိၣ်မူလၢဟီၣ်ခိၣ်ချၢ ဘၣ်ဆၣ်သနာ်က့န့ၣ် ဟီၣ်ခိၣ်တတူၢ်လိာ်အဃိန့ၣ် ဖဲ လံာ်ယိၤဟၣ်အဆၢဒိၣ် 1 အဆၢဖိ 11 တဲဒၣ်ဒ်အံၤ, ဟဲဆူအတၢ်ဒၣ်ဝဲဒီးအပှၤဒၣ်ဝဲတတူၢ်လိာ်ဘၣ်အီၤဘၣ်. ဘၣ်ဆၣ်ဒီးဖဲဒၣ်ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ်, ဟ့ၣ်ဝဲလၢအစိအကမီၤဒ်သိး အကကဲထီၣ်ယွၤအဖိလီၤ. အိၣ်ဝဲလၢဟီၣ်ခိၣ်ဒီးဟီၣ်ခိၣ်ကဲလၢ ဟီၣ်ခိၣ် ကဲထီၣ်လၢအစုပူၤ, ဒီးဟီၣ်ခိၣ်တသ့ၣ်ညါဘၣ်အီၤဘၣ်. တၢ်ပျၢ်ထီ ပကစၢ်ယ့ၣ်ၡူးခရံာ်လၢထူၣ်စုညါအလိၤ ဒ်သ့ၣ်ထူၣ်မိၢ်ပှၢ် ဘၣ်ကွၢ်ဆၢၣ်မဲာ်ဒီးဟီၣ်ခိၣ်အတၢ်ဆီၣ်သနံး ကလံၤမုၢ်သ့ၣ်တဖၣ်အဃိ လီၤတကူၣ်ကွံာ်ဝဲအသိးန့ၣ်ဒီး ဒ်သ့ၣ်ဂံၢ်ခိၣ်သ့ၣ်လၢအစဲၤလီၤအသး ယိာ်ယိာ်ဒီး ဒုးမူဒံးဝဲဒၣ်သ့ၣ်ထူၣ်မိၢ်ပှၢ် ဒီးအဒ့သ့ၣ်တဖၣ်အသိးန့ၣ် ကစၢ်ခရံာ်မ့ၢ်တၢ်ဘၣ်တ့အကစၢ် ဒီးတၢ်မူအကစၢ်အသိးန့ၣ် ကယဲၢ်မ့ၢ်ပှၤလၢအစူၢ်က့ၤနာ်က့ၤအီၤ စဲဘူးဒီးအီၤတဖၣ် ဒိးန့ၢ်စ့ၢ်ကီးတၢ်ဂံၢ်တၢ်ဘါ တၢ်အသဟီၣ်လၢအကဲဘျုးလၢ တၢ်မူအကစၢ်အံၤ အအိၣ်သ့ဝဲဒၣ်စ့ၢ်ကီးန့ၣ်လီၤ. ပဝဲနၤယၤဒ်ပမ့ၢ်တ့ၢ်လံ ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အသိး, ပမ့ၢ်တ့ၢ်လံ ခရံာ်အဒူၣ်ဖိထၢဖိသ့ၣ်တဖၣ်အသိး, လၢပတၢ်အိၣ်မူပူၤစ့ၢ်ကီးန့ၣ်ဒီး ပမ့ၢ်အိၣ်စဲဘူးဒီးခရံာ်, ပမ့ၢ်ဒိကနၣ်ကစၢ်ခရံာ်အကလုၢ်, ပကဒိးန့ၢ်ဘၣ်စ့ၢ်ကီး သးအတၢ်ဂံၢ်တၢ်ဘါ ဒီးပကမ့ၢ်ပှၤလၢမၤနၢၤတၢ်စ့ၢ်ကီးန့ၣ်လီၤ. တၢ်ကတိၤလၢခံကတၢၢ်န့ၣ် တဘျီန့ၣ် သုးခိၣ် Napoleon အဝဲစံးဝဲဒၣ်, တၢ်မၤနၢၤန့ၣ် ဘၣ်ဃးဒီး ပှၤလၢအကျဲးစၢးတၢ်ထီဘိလီၤ. ဖဲလံာ်ကတိၤဒိအဆၢဒိၣ် 21 အဆၢဖိ 31 စံးဝဲဒၣ်, ကသ့ၣ်ကတဲာ်ကတီၤအသးလၢဒုးသုအမုၢ်တနံၤအဂီၢ်, မ့မ့ၢ်တၢ်မၤနၢၤဟဲလၢယွၤလီၤ. ခံတီၤတတီၤဖဲလံာ်ရိမ့ၤအဆၢဒိၣ် 8 အဆၢဖိ 37, မ့မ့ၢ်တၢ်န့ၣ်တဖၣ်ခဲလၢာ်အပူၤ, ပမ့ၢ်ပှၤလၢအမၤနၢၤတၢ်လၢလၢပှဲၤပှဲၤ လၢပှၤလၢအအဲၣ်ပှၤအဃိလီၤ. ပအိၣ်မူလဲၤဃုာ်တၢ်ဒီးခရံာ်သ့ဝဲခီဖျိ ပသန့ၤပသးလၢယွၤ, ပဒိကနၣ်ကစၢ်ယွၤအကလုၢ်, ဒီးပအိၣ်စဲဘူးဒီးကစၢ်ယွၤန့ၣ်လီၤ. ပှၤလၢအသန့ၤအသးလၢယွၤန့ၣ် တဃၣ်ကွံာ်နီတဘျီဘၣ်, တမဲာ်ဆှးနီတဘျီဘၣ်. အဂ့ၢ်ဒ်အံၤ, ယွၤမၤစၢၤအီၤအဃိဒီးမၤနၢၤတၢ်လီၤ. ပှၤလၢအဒိကနၣ်ကစၢ်ယွၤအကလုၢ်လၢလၢပှဲၤပှဲၤန့ၣ်, ယွၤမၤတၢ်လီၤလးလၢအဂီၢ်ဒီးအဝဲသ့ၣ်မၤနၢၤတၢ်လီၤ. ဒ်န့ၣ်အသိးန့ၣ်န့ၣ်ဒီး ပဝဲနၤယၤသ့ၣ်တဖၣ်စ့ၢ်ကီးလၢပတၢ်အိၣ်မူပူၤန့ၣ်န့ၣ်ဒီး ပမ့ၢ်အိၣ်စဲဘူးဒီးကစၢ်ယွၤန့ၣ် ပတၢ်အိၣ်မူအံၤန့ၣ်ဒီး ပတတုၤဆူတၢ်ဟးဂူာ်ဟးဂီၤဘၣ်. ပကမ့ၢ်ပှၤလၢအမၤနၢၤတၢ်ထီဘိလၢပသးသမူတၢ်လဲၤပူၤစ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤပသရၣ်မုၣ်လၢတၢ်ဟ့ၣ်ဂံၢ်ဟ့ၣ်ဘါပှၤယွၤအကလုၢ်ကထါအဃိန့ၣ်လီၤ. အခဲအံၤပကနၢ်ဟူဘၣ်တၢ်သးဝံၣ်အမုၣ်ဖိလၢပဖိမုၣ်အမူဖိန့ၣ်လီၤ. လၢထံလၢကီၢ်န့ၣ်ယွၤတ့ၢ်လီၤ မူခိၣ်ဒီးဟီၣ်ခိၣ်လီၤ. လၢထံလၢကီၢ်န့ၣ်ယွၤတ့ၢ်လီၤ မူခိၣ်ဒီးဟီၣ်ခိၣ်လီၤ. ဆၣ်ဖိကီၢ်ဖိ ထိၣ်ဖိလံၤဖိ သ့ၣ်အိၣ်ကီၢ်အိၣ်ထံကျိ မၤဝံတၢ်ဘၣ်တ့ၢ်ခဲလၢာ် စီၤပၤစီဆှံမူနံၤန့ၣ် မ့ၢ်ဝဲမ့ၣ်အူပှံၤအနံၤ လၢထံလၢကီၢ်န့ၣ်ယွၤတ့ၢ်လီၤ မူခိၣ်ဒီး ဖိ, သ့ၣ်အိၣ်ခိးအိၣ်ထံကျိ, မၤဝံၤတၢ်ဘၣ်တ့ခဲလၢာ်, ဆိပာ်စီဆှံမုၢ်နံၤန့ၣ်, မ့ၢ်ဝဲမုၢ်အိၣ်ဘှံးအနံၤ, မ့ၢ်ဝဲမုၢ်အိၣ်ဘှံးအနံၤ. စံးဘျုးဘၣ်က့ၤ ဖိမုၣ်ဖိအမူဖိ လၢအဝဲဒၣ်ဟ့ၣ်ထီၣ်အကလုၢ်ဖိလၢအမုာ် တၢ်သးဝံၣ်ဖိလၢအမုာ်န့ၣ်လီၤ. ယတဲဝဲဒၣ် ဒီး pray ယဘၣ်က့ၤ ဒုးသးဝံၣ်က့ၤ ဖိမုၣ်ဖိခွါသ့ၣ်တဖၣ် လၢဟဲသးဝံၣ်တၢ်တတုၤလၢ down pray သ့ၣ်တဖၣ် ခဲအံၤန့ၣ် အဝဲသ့ၣ်ကၠိပ့ၢ်လိာ် အဃိသတးန့ၣ် ဘၣ်က့ၤမၢက့ၤသးဝံၣ်တၢ်လီၤ. မံဝဲကဂဲၤဆၢထၢၣ်လီၤ. အဃိဒီးစံးဘျုးဘၣ်က့ၤ ဖိမုၣ်ဖိအမူဖိန့ၣ်လီၤ. ခဲကတနွံ down pray န့ၣ် ပှၤလၢကသးဝံၣ်တၢ်ကမ့ၢ်ဝဲဒၣ် စဲးစဲးဖိ ဒီးနီၢ်စံၣ်စိမုၣ်သ့ၣ်တဖၣ်န့ၣ်လီၤ. အဝဲမ့ၢ်စ့ၢ်ကီး ပဘၣ်သ့ၣ်ညါဆိလီၤ. ဒီးတဂီၤညါအံၤန့ၣ် တၢ်ထုကဖၣ်အဂ့ၢ်အကျိၤ, ဒီးတၢ်ထုကဖၣ်ဒ်ပဃ့ကညးပသရၣ်ဒိၣ် အဝဲကဘၣ်ထုကဖၣ်ဝဲဒၣ်လီၤ. တၢ်တၢတခါန့ၣ် တနံၤညါအံၤ ဖိမုၣ်စ့ခုၣ်ပှဲၤထီၣ်, ဖိမုၣ်စ့ခုၣ်မူ အဝဲဒၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤပှဲၤထီၣ် 17 နံၣ်, အဝဲအိၣ်လၢထံဂၤကီၢ်ဂၤလီၤ. အဝဲမၤလိတၢ်လၢ nurse တကပၤ, ဒီးအမိၢ်စ့ၢ်ကီးဘါသကိးတၢ်ဒီးပှၤထီဘိန့ၣ်လီၤ. သ့ၣ်နီၣ်ဘၣ်အီၤလၢတၢ်ထုကဖၣ်, ဒီးပသရၣ်တၢ်န့ၢ်သါ အဝဲဒၣ်ပှဲၤထီၣ်ဝဲဒၣ် 46 နံၣ်, သ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ်န့ၣ်တက့ၢ်. ဒီးတနံၤညါအံၤ အိၣ်ဒီးတၢ်လဲၤတၢ်က့ၤ ပှၤလၢအလဲၤက့ၤတၢ်သ့ၣ်တဖၣ်အိၣ်ဝဲ, ပဖံအ့ဖြ့ၣ်မိၢ် က့ၤလီၤကက့ၤလီၤဆူဝ့ၢ်တကူၣ်, ဒီးပသ့ၣ်နီၣ်စ့ၢ်ကီးလၢတၢ်ထုကဖၣ်, ဒီးပပုၢ်ဒ့ခွါန့ၢ်ဘျုး, ဒီးအပှၤဟံၣ်ဖိသ့ၣ်တဖၣ်စ့ၢ်ကီး ကက့ၤဆူဝ့ၢ်တကူၣ်စ့ၢ်ကီး ပကသ့ၣ်နီၣ်ဘၣ်တၢ်ထုကဖၣ်န့ၣ်တက့ၢ်. ဒီးပကသ့ၣ်နီၣ်ဘၣ်စ့ၢ်ကီး ဖိခွါတၢ်တီလ့ အဝဲဒၣ်စ့ၢ်ကီး တဂီၤညါအံၤ ကလဲၤလီၤဆူဝ့ၢ်တကူၣ် လၢ 8 နၣ်ရံၣ်တခီဖဲန့ၣ်အဆၢကတီၢ် သ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ်, ဒီးပကသ့ၣ်နီၣ်ဘၣ်စ့ၢ်ကီးတၢ်ထုကဖၣ်လၢမ့ၢ်ဝဲဒၣ် ပအိၣ်ဒီးပတၢ်ကိၢ်ခါတၢ်မၤလိခဲကၢၢ်လၢလါမၤရှး 23 သီ ပကဘါထုကဖၣ်ဆိ တၢ်ဆၢကတီၢ်မ့ၢ်ဘၣ်ဒီး ပကမၤဘၣ်စ့ၢ်ကီးတၢ်မၤလိ မ့ၢ်ဒၣ်ပတၢ်ဘါထုကဖၣ်သကိး, ဒီးအဂၤတမံၤန့ၣ် ပအိၣ်ဒီးပခရံာ်တၢ်အိၣ်ဖှိၣ် တၢ်အိၣ်ဖှိၣ်အမုၢ်နံၤ လၢလါမၤရှး 1 တနွံ လါထီၣ် 1 သီ အဆၢကတီၢ်, အဃိဒီးပကသ့ၣ်နီၣ်ဘါထုကဖၣ်ဆိစ့ၢ်ကီးလၢတၢ်ဂ့ၢ်တၢ်ကျိၤ တၢ်ရဲၣ်တၢ်ကျဲၤတမံၤအံၤစ့ၢ်ကီးန့ၣ်တက့ၢ်. ဒီးအဂၤတမံၤန့ၣ် ပသ့ၣ်နီၣ်ဘၣ်ပဖိမုၣ်ဖိခွါသ့ၣ်တဖၣ် ခဲအံၤအဝဲသ့ၣ်အိၣ်လၢတၢ်ဒိးစဲးအဆၢကတီၢ် ကဘၣ်နုာ်လီၤဆူတၢ်သံကွၢ်သံဒိးအဆၢကတီၢ်အဃိဒီး ပသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်ဒုးအိၣ်ဝဲအါမးလၢတၢ်ဆါဟံၣ် လၢဟံၣ်လၢဃီ, ဒီးပကသ့ၣ်နီၣ်ဘၣ်လီၤဆီဒၣ်တၢ် ပသရၣ်ယိၤသး လၢအအိၣ်ဝဲဒၣ်လၢပျီလါဟ့, အဝဲဒၣ်အအိၣ် အဝဲဒၣ်အသွံၣ်ကၠီပီၣ်မ့ၢ်နီၤ အခိၣ်, အဃိသတးခဲအံၤန့ၣ် အိၣ်ဝဲဒၣ်လၢတၢ်ဆါဒၢးလၢမ့ၢ်ဂ့ၢ်ဂီၢ်အူတၢ်ဆါဒၢးလီၤ. အဃိသတးန့ၣ် သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်တက့ၢ်. ဒ်သးမုၢ်စီဆှံထီၣ်ဘၣ်ပသရၣ်ဒိၣ် ဒီးအဝဲဒၣ်ကဘါထုကဖၣ်ဝဲန့ၣ်လီၤ. ဒီးတၢ်အဆိကတၢၢ်န့ၣ် ပစံးဘျုးကစၢ်ယွၤ အိၣ်ဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလဲၤအသးဂ့ၤဂ့ၤဘၣ်ဘၣ်, ပစံးဘျုးဘၣ်ပသရၣ်မုၣ်လၢဟ့ၣ်ခီဟ့ၣ်နီၤယွၤအကလုၢ်ကထါ, စံးဘျုးဘၣ်ဖိမုၣ်လၢသးဝံၣ်န့ၢ်ပှၤတၢ်န့ၣ်လီၤ. ဒီးစံးဘျုးဘၣ်စ့ၢ်ကီးယွၤအပှၤဂီၢ်မုၢ်ကိးဂၤဒဲး လၢမုၢ်တဂီၤညါအံၤလၢတၢ်အဲၣ်ဘၣ်ကစၢ်ယွၤ ဒီးသုသုဘူၣ်သုသးလၢကစၢ်အခီၣ်ထံးမဲာ်ညါ, အဃိဒီးပစံးဘျုးက့ၤသုလီၤ. ပှၤလၢအဟဲလၢယွၤအမံၤ မ်ဘၣ်တၢ်ဆိၣ်ဂ့ၤကိးဂၤဒဲးန့ၣ်တက့ၢ်. စံးဘျုးဘၣ်ပှၤမၤသကိးတၢ်ကိးဂၤဒဲး လၢမုၢ်တဂီၤညါအံၤစ့ၢ်ကီးလီၤ. ကစၢ်ယွၤကဆိၣ်ဂ့ၤဘၣ်က့ၤသု ကိးဒံကိးနီၢ်ဂၤဒဲး ထူထူတီၤတီၤစ့ၢ်ကီးန့ၣ် မ့ၢ်တၢ်စံးဘျုးဒီးဆၢဂ့ၤဘၣ်စ့ၢ်ကီးသုန့ၣ်လီၤ. အခဲအံၤပကလဲၤလၢတၢ်ထုကဖၣ်အဆၢကတီၢ်လီၤ. ပကသးဝံၣ်တၢ်ထုကဖၣ်တဆၢ, ပကရူၢ်သကိးပမီထိၣ်မ့ၢ်ဝံၤ ပကသးဝံၣ်တၢ်ထုကဖၣ်တဆၢ, ပသရၣ်ဒိၣ်ကဘါထုကဖၣ် ဒီးပကရူၢ်ကစၢ်ခရံာ်တၢ်ထုကဖၣ် သးဝံၣ်ဆူနၤပသးခုကျ့ထီၣ်မဲာ်, မ့ၢ်ဝံၤဒီးသရၣ်ဒိၣ်အနီၢ်ကစၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. နုာ်ထီၣ်လီၤယၤ လၢယၤမဲာ်ညါ ဘၣ်ဖျါကယဲၢ် ယသးလ ဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်အစုထွဲ အဘၣ်ပၢ်ဧၢ, ပစံးဘျုးနၤလၢသးဒီဖျၢၣ်န့ၣ်လီၤ. နကလုၢ်ကထါသိၣ်လိပဝဲသ့ၣ်တဖၣ် လၢမုၢ်တနံၤအံၤယွၤတ့ဝဲလီၤ. ပကသူၣ်ခုသးခုဒီးသူၣ်ဖှံသးညီလၢအပူၤလီၤ. အဃိ မုၢ်တနံၤလၢကစၢ်ယွၤတ့အံၤ ပဝဲသ့ၣ်ပလဲၤတသ့ဘၣ်. အဃိပလိၣ်ဘၣ်ကစၢ်ယွၤ လၢကဆှၢပှၤ ဒီးကလဲၤတၢ်ဒီးပှၤအဃိ ပအးလီၤတၢ်ခဲလၢာ် ဆူနၤတချုးလၢပလဲၤက့ၤဖံးမၤကူၣ်ထီၣ်ဖးလီၤန့ၣ်လီၤ. တနၤညါအံၤ ကစၢ်ပမ့ၢ်ပှၤဂ့ၤဂ့ၤကလဲာ်, ကစၢ်တဟံးအဘူးအလဲနီတဘ့ၣ်ဘၣ်. အဃိပဝဲသ့ၣ်တဖၣ်စ့ၢ်ကီးလၢတၢ်သ့ၣ်ညါဆၢက့ၤ စံးဘျုးနၤ ဒီးဒုးအးလီၤပသးလၢကစၢ်ယွၤအစုပူၤ, ဒီးပသးခုလၢပအိၣ်ဒီးတနံၤညါအံၤကစၢ်ယွၤအကလုၢ်ကထါ လၢကတိၤတၢ်ဒီးပဝဲသ့ၣ်တဖၣ် လၢပမ့ၢ်ဖိသ့ၣ်တဖၣ် အိၣ်ဒီးတၢ်ရ့လိာ်သး ဒ်ယံာ်ဒ်တုၤလီၤအါထီၣ်လၢကစၢ်အဂီၢ် ဃုာ်ဒီးတၢ်ထုကဖၣ် ဒီးအဒိၣ်ကတၢၢ်ဒ် တၢ်အိၣ်စဲဘူးဒီးထူၣ်မိၢ်ပှၢ် လၢပတၢ်လဲၤတၢ်အဃိဒီး သးခု ဆှၢဘၣ်တနံၤအံၤခးတၢ်သရၣ်သရၣ်မုၣ်သ့ၣ်တဖၣ် လၢတီခိၣ်ရိၣ်မဲပှၤဂီၤထၢၣ်သၢတၢ်ဘူၣ်တၢ်ဘါဃုာ်ဒီးဖိမုၣ်ဖိ လၢအဆှၢပှၤလၢတၢ်ဒ့ ဖိမုၣ်လၢစံးထီၣ်ပတြၢၤကစၢ်ယွၤ အိၣ်ဒီးတနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်လၢဘူၣ်သကိးတၢ်လၢ ဘူၣ်သကိးဘါသကိးယွၤ လၢသရိာ်စိမိၤပူၤလၢ Zoom meeting, Facebook live stream, YouTube သ့ၣ်တဖၣ်လၢပာ်ဖှိၣ်ထီၣ်ဘၣ်သကိးပသး ဒီးဘါထုကဖၣ်ဘၣ်သကိးလၢတၢ်သ့တၢ်လၢာ်ကစၢ်အအိၣ်န့ၣ်လီၤ. တဂ့ၤဘၣ် ပတစီတဆှံဘၣ် ဘၣ်ဆၣ် တဘၣ်ကွၢ်ပှၤဒ်ပတၢ်မ့ၢ်တၢ်တဂ့ၤ, ကွၢ်ပှၤဒ်ကစၢ်အတၢ်မ့ၢ်တၢ်. ဒီးတနံၤညါအံၤ တၢ်ဃ့သကွံၢ်ညါသုတမ့ၢ်ပတၢ်သးဘၣ်သးတဂ့ၤ, ကမ့ၢ်ဝဲဒၣ်တၢ်ဘၣ်ကစၢ်ယွၤအသး, ဒီးကမ့ၢ်တၢ်လုၢ်နၢမူစီဆှံနီၢ်နီၢ်လၢအတုၤထီၣ်ဘးဆူကစၢ်အအိၣ်န့ၣ်တက့ၢ်. တနံၤညါအံၤ ပစံးဘျုးကစၢ်ယွၤဒိၣ်မးလၢပအိၣ်ဒီးပဖိမုၣ်စ့ခိၣ်မူ လၢအသးအိၣ် 17 နံၣ် ချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးမ့ၢ်ပှၤတဂၤလၢမၤလိတၢ်လၢ nursing, နကဆှံအီၤမ့ၢ်သးစၢ်မုၣ်, ဒီးမ့ၢ်ကစၢ်အဖိမုၣ်တဂၤလၢဘၣ်မၤလိတၢ်ဃုသ့ၣ်ညါအါထီၣ်တၢ်အဃိဒီး, ကစၢ်ဧၢဟ့ၣ်အီၤတၢ်သူၣ်ဆူၣ်သးဆူၣ်တၢ်ဂံၢ်တၢ်ဘါ, ဒီးပဆှၢဘၣ်မိၢ်သရၣ်မုၣ်ဘါသကိးတၢ်ဒီးပှၤကိးမုၢ်ဂီၤဒဲး လၢ Zoom meeting အပူၤလီၤ. နကဆှံအီၤလၢနတၢ်သးခုကစီၣ်တၢ်ဖံးတၢ်မၤတကးဒံးဘၣ်ဖိမုၣ်အံၤ ဆှံအီၤလဲၤဃုာ်တၢ်ဒီးကမ့ၢ်ပှၤလၢဘၣ်ဘျုးဘၣ်ဆိၣ်လၢနၤဒ်မ့ၢ်သးစၢ်တဂၤအသိးတၢ်ဒိၣ်ထီၣ်ဆူညါ, နကအံးထွဲကွၢ်ထွဲပၢဆှၢအီၤ ကမ့ၢ်သးစၢ်မုၣ်တဂၤ လၢယွၤအလၤကပီၤအိၣ်လၢအလိၤ ဃုာ်ဒီးအတၢ်အိၣ်မူတၢ်ဖံးတၢ်မၤတၢ်မၤလိမၤဒိးဃုာ်ဒီးဒူၣ်ဖိထၢဖိ လၢဘၣ်ထွဲဒီးခဲလၢာ်ခဲဆ့န့ၣ်တက့ၢ်. ပအိၣ်စ့ၢ်ကီးဒီးပဝဲၢ်ခွါသရၣ်တၢ်န့ၢ်သါလၢတနံၤအံၤပှဲၤဒီး 46 နံၣ်တီတီ နကဆှံအီၤ, ဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. တကးဒံးဘၣ် ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ပသရၣ်မုၣ်မုၢ်ဂ့ၤဒိၣ် ဒူၣ်ဖိထၢဖိသ့ၣ်တဖၣ်, တနံၤညါအံၤအိၣ်ဒီးတၢ်စံးဘျုးစံးဖှိၣ် လီၤဆီဒၣ်တၢ်ဖိသ့ၣ်တဖၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ, နကဆှံအီၤ အံးထွဲကွၢ်ထွဲပၢဆှၢဒူၣ်ဖိထၢဖိတဒူၣ်အံၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢချုးန့ၢ်တၢ်တ့တၢ်ဖျီ ဒီးအိၣ်ဒီးတၢ်စံးဘျုးစံးဖှိၣ်ကိးဝဲဒၣ်တဘျုးဒူၣ်တဘျုးဂၤစ့ၢ်ကီးန့ၣ်လီၤ. ပဆၢဂ့ၤဘၣ်အဝဲသ့ၣ်ကိးဒ်နီၢ်ဂၤဒဲး. တကးဒံးဘၣ် ယွၤပကစၢ်ဧၢ, တနံၤညါအံၤ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်ဒီးဖံအ့ဖြ့ၣ်မိၢ်, အဝဲအိၣ် 89 နံၣ်လံ, ကက့ၤလီၤဆူဝ့ၢ်တကူၣ်, ဒီးဆှၢအီၤတၢ်လဲၤတၢ်က့ၤခဲလၢာ်ခဲဆ့, ဒ်န့ၣ်အသိးဖိခွါန့ၢ်ဘျုး ဘါထုကဖၣ် အဝဲဒၣ်ဒီးမၤသးဘိဒီးဖိမုၣ်ဖိ, တနံၤညါအံၤစ့ၢ်ကီးက့ၤလီၤဆူဝ့ၢ်တကူၣ်, ဒီးတံၤလၢဘၣ် ကစၢ်သးဝဲသ့ၣ်တသီခံသီဒီးကဘၣ်က့ၤဆူတၢ်အိၣ်တၢ်ဆိးအလီၢ်စ့ၢ်ကီး, တၢ်ဖံးတၢ်မၤထီၣ်စ့ၢ်ကီးဆှံအီၤ, န့ၣ်အသိးပအိၣ်စ့ၢ်ကီးဖိခွါတီ လၢအဝဲဒၣ်တနံၤညါအံၤကလဲၤလီၤဆူဝ့ၢ်တကူၣ်, နကဆှံအီၤ နကဟ့ၣ်အီၤတၢ်ဂံၢ်တၢ်ဘါန့ၣ်တက့ၢ်. ယွၤပကစၢ်ဧၢ, ဆှၢဒူၣ်ဖိထၢဖိလၢအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်ကိးဂၤဒဲးလၢလီၢ်ကျဲသနၢၣ်တၢ်ဆံးဆံးန့ၣ်တက့ၢ်. တနံၤအံၤပသးခုလၢပအိၣ်စ့ၢ်ကီးဒီးတၢ်ဘိၣ်ဘံက့ၤဖိလံၤသ့ၣ်တဖၣ်လၢတၢ်ထုကဖၣ်, ဟးခီပအိၣ်စ့ၢ်ကီးဒီး home cell သ့ၣ်တဖၣ်မ့ၢ်ဂ့ၤ, ဒီးတၢ်မၤလိကစၢ်ကလုၢ်ကထါသ့ၣ်တဖၣ်မ့ၢ်ဂ့ၤ, တကးဒံးဘၣ် ကစၢ်သးခဲမုၢ်ဆ့ၣ် ပဝဲသ့ၣ်တဖၣ် ပကအိၣ်စ့ၢ်ကီးဒီးလ့တၢ်တၢ်ဘူၣ်တၢ်ဘါလၢတၢ်နုာ်လီၤလၢအသီ 40 တၢ်ဘူၣ်တၢ်ဘါလီၤ. ပစံးဘျုးကစၢ်ယွၤဒိၣ်မးကစၢ်ဧၢ, တၢ်အိၣ်သးဒ်လဲၣ်ဒ်လဲၣ် ပထံၣ်ဘၣ်လၢကစၢ်ယွၤဆှၢပှၤလၢမဲာ်ညါလီၤ. ဒီးတနံၤအံၤ တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ သိၣ်လိပှၤ ဒ်သိးပကသန့ၤအါထီၣ်ပသးလၢကစၢ်ယွၤ, ဒီးဒ်သိးပကဘူၣ်ဒီးကစၢ်ဒ်နကလုၢ်ကထါအဃိ တၢ်ဘျုးဒိၣ်မးလၢတနံၤညါအံၤ, ပအိၣ်ဒီးကစၢ်အကလုၢ်ကထါမ့ၢ်ဂ့ၤ, ပအိၣ်စ့ၢ်ကီးဒီးတၢ်အခွဲးအယာ်လၢပကအးလီၤပသးလၢကစၢ်အစုပူၤန့ၣ်လီၤ. စံးဘျုးကစၢ်ယွၤဒိၣ်ဒိၣ်အါအါလၢကစၢ်သးဘိယွၤဧၢ, တနံၤအံၤပအိၣ်ဒီး နကလုၢ်ကထါလၢစံးပှၤအိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်သ့ၣ်တဖၣ်အသိးန့ၣ်, ပကွၢ်လၢပသိးပတလါပထံၣ်ဘၣ်ပခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤ, တံၤစတဲထူပၢ် နကဟ့ၣ်အီၤတၢ်ဂံၢ်တၢ်ဘါ, ဃုာ်ဒီးဖံဘဲဘါထုကဖၣ်လၢအဂီၢ်လီၤ. ဆၢကတီၢ်က့ၤတၢ်က့ၤခုၣ်က့ၤ တသီခံသီလံအဃိ ကစၢ်ဧၢ နကဆိၣ်သူၣ်က့သးပှၢ်သ့ၣ်တဖၣ် ဒီတဒၢဒ်သိးပအိၣ်ဒီးဖိၣ်စၢၤသ့ၣ်တဖၣ်မ့ၢ်ဂ့ၤ, ဘါထုကဖၣ်စ့ၢ်ကီးလၢညါန့ၣ်သါ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးကစၢ်ဧၢ ဘါထုကဖၣ်စ့ၢ်ကီး ပညါသရၣ်မုၣ်စၢ်လါ လၢတနံၤအံၤဟ့ၣ်ခီဟ့ၣ်နီၤကစၢ်ကလုၢ်ကထါတကးဒံးဘၣ်ကစၢ်ဧၢ လၢကစၢ်တၢ်ဖံးတၢ်မၤအိၣ်မ့ၢ်ပှၤလၢသးဖှံထီဘိ ဆိၣ်မၤပူအမိၢ် နကဟ့ၣ်အီၤတၢ်ဂံၢ်တၢ်ဘါတကးဒံး ညါမိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ခီဖျိကစၢ်သးဘိယွၤအိၣ် ဒီးဖိပလံၤလၢကၠိကရၢၢ်သ့ၣ်တဖၣ်ကိးဂၤဒဲးလၢတနံၤအံၤသုးဘူးသးလၢကစၢ်ခီၣ်ထံးမဲာ်ညါကိးဂၤဒဲး နကဆိၣ်ဂ့ၤအီၤ ဘၣ်ဘျုးဘၣ်ဆိၣ်လၢနၤတကးဒံးဘၣ် ယွၤပကစၢ်ဧၢ တနံၤအံၤပကွၢ်ကဒီးလၢ Zoom meeting အပူၤ ပထံၣ်ဘၣ်ဝဲဒၣ်ဖုပီ ဒီးဖံဟ့ၣ်စံဒူၣ်ဖိထၢဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဒ်န့ၣ်အသိး ကစၢ်ပအိၣ်ဒီးအါန့ၢ်နီၢ်လု နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ခီဖျိကစၢ်သးဘိယွၤအိၣ် အဝဲမ့ၢ်ကစၢ်အဖိမုၣ်တဂၤလၢပာ်လီၤယွၤလၢအမဲာ်ညါတထံၣ်ဃီအသိးန့ၣ် နကဆိၣ်ဂ့ၤအီၤ အံးထွဲကွၢ်ထွဲပၢဆှၢလဲၤဃုာ်တၢ်ဒီး ဒီးဖိလံၤလၢအဘၣ်ထွဲဒီးခဲလၢာ်လၢအိၣ်လၢထံဂၤကီၢ်ဂၤသ့ၣ်တဖၣ် မ့ၢ်ထံလီၢ်ကီၢ်ပူၤ ဒိၣ်ဒီးတၢ်ဖံးတၢ်မၤလၢဖံးမၤခဲလၢာ်ခဲဆ့ ထံၣ်စ့ၢ်ကီးပသံသရၣ် David Lai ဘါသကိးတၢ်ဒီးပှၤလီၤ. ကစၢ်မ့ၢ်ကစၢ်ဖိခွါတဂၤ လၢအဲၣ်ယွၤပျံၤယွၤဒိၣ်မးဒီးပသးခုဒိၣ်မးလၢအခံ အဝဲသ့ၣ်တဖၣ်အိၣ်တၢ်ဆိးတၢ်လီၤစ့ၢ်ကီး မ့ၢ်ပှၤသ့ၣ်တဖၣ်လၢမၤသကိးတၢ် မူသကိးမၤသကိးတၢ်ဒီးဟံၣ် ဒီးထံၣ်တဂီၤညါအံၤစ့ၢ်ကီးလၢဘူၣ်သကိးဘါသကိးတၢ် နကဆိၣ်ဂ့ၤအီၤတကးဒံးဘၣ် ယွၤပကစၢ်ပအိၣ်စ့ၢ်ကီးဒီး ပတံၤဒီဒီးဒူၣ်ဖိထၢဖိသ့ၣ်တဖၣ်လီၤ. ဆိၣ်ဂ့ၤစးထီၣ်လၢဖံဖံစ့လိာ် နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးတံၤဒီမံၤပှၤပိာ်မုၣ် ဃုာ်ဒီးတံၤဒီဒီးညါထူ နကဟ့ၣ်အီၤတၢ်ဂံၢ်တၢ်ဘါ တၢ်ဖံးတၢ်မၤဒ်အါဘၣ်ဆၣ် မ့ၢ်ပှၤသ့ၣ်တဖၣ်လၢ အရ့ဒီးကစၢ်ယွၤချုးကိးဆၢကိးကတီၢ်ဒဲးလီၤ. ဆိၣ်ဂ့ၤဘၣ် KBC တၢ်ဆါဟံၣ်စ့ၢ်ကီး ကစၢ်သးဘိယွၤဧၢ, အဝဲသ့ၣ်တဖၣ်အိၣ်စ့ၢ်ကီးဒီးတၢ်ကီတၢ်ခဲတမံၤလၢ ပဒိၣ်ဃ့ဝဲဒၣ်မံၤလၢသုတမ့ၢ်ဝဲဒၣ် KBC လၢဘၣ်ဃးဒီးကညီမ့ၢ်ဂ့ၤ ခရံာ်ဖိမ့ၢ်ဂ့ၤ ကဘၣ်ဆီတလဲမံၤလီၤ. ဘၣ်ဆၣ်အဝဲသ့ၣ်အၢၣ်လီၤဆၢ အၢၣ်လီၤဝဲဒၣ်လၢကတဲာ်ထီၣ်ဝဲဒၣ်လၢဒ်မ့ၢ် KBC အသိးလီၤ. အဃိပဘါထုကဖၣ်လီၤ. ကစၢ်သးအိၣ်တနံၤအံၤ ပမံၤပသၣ်ဒၣ်လဲာ် ဘၣ်တၢ်မၤတံာ်တာ်ဝဲဒၣ်လီၤ. ဘၣ်ဆၣ်တနံၤအံၤကစၢ်ဧၢ ပသ့ၣ်ညါပအိၣ်ဒီးကစၢ်ယွၤလၢအဒိၣ်န့ၢ်ဒံး တနံၤအံၤစီၤပၤ လၢအဲၣ်ဒိးကဲစီၤပၤလၢအပၢပှၤသ့ၣ်တဖၣ်အဃိလီၤ. ကစၢ်သးခု တနံၤအံၤဒၣ်လဲာ်ပနၢ်ဟူကဘီယူၤသ့ၣ်တဖၣ်အသီလီၤ. မ့ၢ်လဲၤဖျဲးဒ်ပတသ့ၣ်ညါ ပတဆၢလၢတၢ်ဘၣ်တၢ်သံတၢ်ပှၢ်တၢ်ဒုးတၢ်ယၤသ့ၣ်တဖၣ်အိၣ်ထီၣ်စ့ၢ်ကီးဘၣ်. ဘါထုကဖၣ်လီၤ. ကစၢ်ဧၢ တနံၤအံၤပတပျံၤတၢ်နီတမံၤလၢၤဘၣ်. အဂ့ၢ်ဒ်လဲၣ် ပအိၣ်ဒီးကစၢ်ယွၤဒ်တနံၤအံၤနကလုၢ်ကထါသိၣ်လိအသိး ပှၤလၢအသန့ၤသးလၢယွၤ လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲဒၣ်အသိးန့ၣ် ကစၢ်နကဆိၣ်ဂ့ၤမၤစၢၤဘၣ် တနံၤအံၤပဝဲဒၣ်လၢကစၢ်မဲာ်ညါကိးဒ်နီၢ်ဂၤဒဲး တၢ်ဝံတၢ်ယိးတၢ်ကီတၢ်ခဲ တၢ်သူၣ်အုးသးအုးတၢ်ဘၣ်ယိၣ်ဘၣ်ဘှီ ဒုးအိၣ်ဒီးပှၤကိးဂၤဒဲးလီၤ. ဘၣ်ဆၣ်တနံၤအံၤပအိၣ်ဒီးပကစၢ်ယွၤ လၢအိၣ်ဒီးတၢ်အၢၣ်လီၤလၢပကယဲၢ် သုတၢ်ဘၣ်ယိၣ်ဘၣ်ဘှီပာ်ထီၣ်လၢအဝဲဒၣ်အလိၤခဲလၢာ်အဃိ ကစၢ်ဘါထုကဖၣ် ဒီးအိၣ်ဒီးတၢ်နာ်အဂၢၢ်အကျၢၤဒ်နကလုၢ်ကထါစံး တၢ်သ့တၢ်လၢာ်လၢပှၤလၢအနာ်တၢ်လီၤ. ဆိၣ်ဂ့ၤဘၣ်ပတံၤသရၣ်ဒိၣ်စိ အဝဲဒၣ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. ကစၢ်ဧၢ တံၤသရၣ်ဒိၣ်စိမ့ၢ်ပှၤတဂၤလၢလီၤကွၢ်လိဒိၣ်မးလၢတၢ်ကျဲးစၢးလၢတၢ်ဟ့ၣ်ခီဟ့ၣ်နီၤ နကဆိၣ်ဂ့ၤဘၣ်အီၤ မၤတကပၤဘၣ်သရီဒၣ်ခံမိၢ်လီၤ. အဃိနကဆိၣ်ဂ့ၤအီၤ အံးထွဲကွၢ်ထွဲပၢဆှၢအီၤ ကစၢ်သးဘၣ်အံးထွဲကွၢ်ထွဲအမါတကပၤ ဒီးလၢတၢ်သးခုကစီၣ်တကပၤစ့ၢ်ကီး ပထံၣ်မ့ၢ်ပှၤတဂၤလၢ တလီၤတူာ်လီၤကာ်ဘၣ် ဆိၣ်ဂ့ၤမၤစၢၤအမါ ကိးဆူၣ်ချ့ထီၣ်က့ၤဂ့ၤဘၣ်ဘၣ်လၢခရံာ်အမံၤဒ်လဲၣ်. ကစၢ်ဧၢ နမ့ၢ်ကစၢ်တဂၤလၢအိၣ်ဒီးတၢ်အၢၣ်လီၤလၢမ့ၢ်ကစၢ်လၢပျၢ်ပတၢ်သရူးမၤခဲလၢာ်ဒီးမၤဘျါ တၢ်ဆူးတၢ်ဆါကိးမံၤဒဲးန့ၣ်လီၤ. ဆိၣ်ဂ့ၤမၤစၢၤပှၤစ့ၢ်ကီးဒ်ပအိၣ်ဒီးကတုၤဒီးမၤစၢၤဒူၣ်ဖိထၢဖိ နကဆိၣ်ဂ့ၤအီၤ အဝဲသ့ၣ်စ့ၢ်ကီးဘါသကိးယွၤဝံၤ မၤစၢၤဒီးတၢ်ဖံးတၢ်မၤဆိၣ်ဂ့ၤအီၤန့ၣ်တက့ၢ်. ထံၣ်ဘၣ်စ့ၢ်ကီးလၢ ဝါစထံအဖံဘါသကိးတၢ်ဒီးပှၤလီၤ. ပသ့ၣ်ညါလၢအမဲာ်ချံတကိညါဒံးဘၣ် ကစၢ်ကွဲးဝဲဒၣ်ဝံၤလံ ဘၣ်ဆၣ်လိၣ်ဒံး ကစၢ်တၢ်မၤဘျါက့ၤလၢအဂ့ၤန့ၢ်ဒံးကသံၣ်ကသီလီၤ. ဆိၣ်ဂ့ၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် မၤစနိဘါထုကဖၣ်လၢအဂီၢ် မၤဒုးဘါထုကဖၣ်လၢအဂီၢ်တကးဒံးဘၣ် ပအိၣ်ဒီးကစၢ်အဖိမုၣ်ဖိခွါသ့ၣ်တဖၣ် ဘျီဝဲအဲၣ်တၢ်မူဒီးဒူၣ်ဖိထၢဖိသ့ၣ်ဒီး နကဆိၣ်ဂ့ၤဘျီဝဲအဲၣ်တၢ်မူဒီးဒူၣ်ဖိထၢဖိ ဆိၣ်ဒီးဖံပှဲၤဖီဒီးဒူၣ်ဖိထၢဖိ Bradley အမိၢ်မ့ၢ်ဂ့ၤ ဘါထုကဖၣ်စ့ၢ်ကီးလၢဘျီဝဲမူအဲၣ်မူမ့ၢ်ဂ့ၤ ဒ်န့ၣ်အသိး ကစၢ်နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးနီၢ်ထူစ့ဖီဒီးဒူၣ်ဖိထၢဖိသ့ၣ်တဖၣ် ဒ်န့ၣ်အသိးသရၣ်မုၣ်ဘျူး ဒူၣ်ဖိထၢဖိနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဒ်မ့ၢ်ဒူၣ်ဖိထၢဖိတဒူၣ်လၢတနံၤအံၤအိၣ်ဒီးတၢ်စံးဘျုး ဒ်ကစၢ်ယွၤကတဲာ်ကတီၤန့ၢ်တၢ်ဆိၣ်လၢဖိမုၣ်ဖိလၢချုးနံၤအိၣ်ဖျဲၣ်ဆၢက့ၤအသိးန့ၣ် နကဆိၣ်ဂ့ၤအီၤဒီးတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးနီၢ်ဖီဒီးဒူၣ်ဖိထၢဖိသ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိကစၢ်သးဘိအိၣ် ပအိၣ်စ့ၢ်ကီးပဒုးအဲၣ်တၢ်မုာ် ဘါထုကဖၣ်လၢအဂီၢ် ဆိၣ်ဂ့ၤဘၣ်အမိၢ်သးပှၢ်စ့ၢ်ကီးန့ၣ် တက့ၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢဖံဖံလၢာ်သီ ဘါသကိးတၢ်ဒီးပှၤကိးမုၢ်ဂီၤလီၤ ဆိၣ်ဂ့ၤဘၣ်ဖံကိၣ်ဆိၣ်ချ့ ဘၣ်ဘျုးဘၣ်ဆိၣ်လၢနၤတပှၢ်ပှၢ်န့ၣ်တက့ၢ်. ပတံၤသးမျၢ်ထူစီဒီးယဖိဆိၣ်ဂ့ၤအီၤ ဒီးတကးဒံးဘၣ်ယွၤပကစၢ်ဧၢ ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢ ဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤဝဲသ့ၣ်တဖၣ်လီၤဆီဒၣ်တၢ် ကစၢ်ဧၢ ပအိၣ်စ့ၢ်ကီးပတံၤ LD ဒီးဒူၣ်ဖိထၢဖိ နကဆိၣ်ဂ့ၤအီၤ ကစၢ်ဧၢ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်အမဲာ်ညါ ညါအါထုဒီးဒူၣ်ဖိထၢဖိသ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါ ဒီးလၢတၢ်ဖံးတၢ်မၤပူၤဆိၣ်ဂ့ၤအီၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢတနံၤအံၤသုဘူၣ်သးလၢကစၢ်ခီၣ်ထံးမဲာ်ညါ ဒီးဂၢ်လီၤသးလၢကစၢ်ခီၣ်ထံးမဲာ်ညါ ကိးဒံနီၢ်ဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒီးဖံဖံ ဘါထုကဖၣ်စ့ၢ်ကီးဖံဖှံဒီးဒူၣ်ဖိထၢဖိသ့ၣ်တဖၣ် မ့ၢ်ဂ့ၤဖံဖံ ဘါထုကဖၣ်စ့ၢ်ကီးလၢဖံဘဲဒီးဒူၣ်ဖိထၢဖိ နကဆိၣ်ဂ့ၤအီၤဖံဒ်ကစၢ်မဲာ်ချံတထံၣ်တၢ်ဟးတသ့ဘၣ် ဘၣ်ဆၣ်ပထံၣ်ဘၣ်ဖိသ့ၣ်တဖၣ် ဆီလီၤနံၤအီၤ ကစၢ်ဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤလီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ် ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဖံခါရံၣ်ဖိဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ ဖံထူဂ့ၤဒီးဒူၣ်ဖိထၢဖိ နကဆိၣ်ဂ့ၤအီၤ ထံၣ်ဘၣ်ဘူၣ်သကိးဘါသကိးတၢ် ဖံစ့ဒီးဒူၣ်ဖိထၢဖိသ့ၣ်တဖၣ် မ့ၢ်ဖံလူဝ့ၡ်ဒီးဒူၣ်ဖိထၢဖိ ထံၣ်ဘၣ်အီၤ ဖံဖံမိၢ်ဒိၣ်ဘါသကိးတၢ်ဒီးပှၤကိးမုၢ်ဂီၤလီၤ ဆိၣ်ဂ့ၤအီၤဒ်န့ၣ်အသိး ကစၢ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဖံမိၢ်ကၠံဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ ဘါထုကဖၣ်စ့ၢ်ကီးလၢ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ဒူၣ်ဖိထၢဖိတဘျုးဒူၣ်လၢအိၣ်လၢသူၣ်က့သးပှၢ်တီၤလၢဘူၣ်သကိးဘါသကိးတၢ်ဒီးပှၤဒီးပသးခု လၢနကဆိၣ်ဂ့ၤဘၣ်ဒူၣ်ဖိထၢဖိသ့ၣ်တဖၣ် တနံၤအံၤပတၢ်ပာ်ဖှိၣ်သးလၢကစၢ်အမဲာ်ညါန့ၣ်တက့ၢ်. ယွၤပကစၢ်ဧၢ စံးဘျုးနၤဒိၣ်မးလၢပအိၣ်ဒီးခိၣ်နၢ်သ့ၣ်တဖၣ်လၢအိၣ်ဒီးပဝဲသ့ၣ်တဖၣ် ဒီးမူခီဖျိလၢကစၢ်ယွၤပာ်မူအီၤလၢမူစၢၤပဝဲသ့ၣ်တဖၣ်လၢကဲထီၣ်ဒိၣ်ထီၣ်ထီလၢခရံာ်တၢ်အိၣ်ဖှိၣ်တဖုပူၤ တနံၤအံၤဖံအ့ဖြ့ၣ်မိၢ် ကစၢ်ဧၢ လၢခရံာ်တၢ်အိၣ်ဖှိၣ်မ့ၢ်ပှၤလၢအသးပှၢ်သ့ၣ်တဖၣ်ကျါပၢ်ဒ်န့ၣ်အသိး တံၤသကိးဖးလ့မံၤပှၤပိာ်မုၣ် 90 ဘျဲၣ်လံ နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါဟးဒ်တကဲဘၣ် ဘၣ်ဆၣ်ကစၢ်ဧၢ အဝဲမ့ၢ်ပှၤလၢဘါယွၤဆူၣ်ဒိၣ်မး ဆိၣ်ဂ့ၤအီၤတကးဒံးဘၣ် ယွၤပကစၢ်ဧၢ ပကွၢ်လၢသူၣ်က့သးပှၢ်အတီၤဒ်ပအိၣ်သ့ၣ် ဖုစီၤဖီအဝဲဒၣ်စ့ၢ်ကီး ကစၢ်သးဆိၣ်ဂ့ၤအီၤ 94 နံၣ်လံ သ့ၣ်ညါလၢလဲၤဖျီတၢ်လၢပသံၣ်အဃိ နကဆိၣ်ဂ့ၤအီၤ သးပှၢ်လံ ဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီးမၤသးဘိ တကးဒံးဘၣ် ကစၢ်ပအိၣ်စ့ၢ်ကီးဒီးသရၣ်မုၣ်စံစံကၠီၤအမိၢ်ပၢ်သ့ၣ်တဖၣ် ဖုအိၣ် 96 နံၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးဆိၣ်ဂ့ၤဘၣ်စ့ၢ်ကီးအဖံ 88 နံၣ် နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ် ယွၤပကစၢ်ပအိၣ်ဒီးအတီဖိဖံ နကဟ့ၣ်အီၤတၢ်ဂံၢ်တၢ်ဘါ ဒီးတကးဒံးဘၣ် ယွၤပကစၢ်ဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢတၢ်ဝါဖုဖံသ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါ အဝဲသ့ၣ်ဒ်ကစၢ်ဧၢ နဘျုးနဖှိၣ်လီၤ. မ့ၢ်ပှၤသ့ၣ်တဖၣ်လၢကစၢ်ယွၤဆိၣ်ဂ့ၤအီၤလၢချုးန့ၢ်ဒၣ်တၢ်တ့တၢ်ဖျီ 75 နံၣ် နၢ်ဆူပတနၢ်ဟူဘၣ် ဘၣ်ဆၣ်နဆိၣ်ဂ့ၤအဝဲသ့ၣ် ဒ်သိးပအိၣ်စီၤဖံလီၤအဲၣ်ထူဘါသကိးတၢ်ဒီးပှၤကိးမုၢ်ဂီၤဒီးတကးဒံးဘၣ် ဆၢဂ့ၤဆၢဝါပှၤလၢတၢ်ထုကဖၣ်ကိးမုၢ်ဂီၤ နကဆိၣ်ဂ့ၤဘၣ်ဖံဖု ကိၣ်ဆူၣ်ချ့ဘၣ်ဘျုးဘၣ်ဆိၣ်လၢနဃုာ်ဒီးဖိလံၤသ့ၣ်တဖၣ်လၢအဘၣ်ထွဲဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢသးပှၢ်အတီၤအသိးန့ၣ် ပအိၣ်စ့ၢ်ကီးလၢကစၢ်သးဝဲမိၢ်ပၢ်သရၣ်သမါသ့ၣ်တဖၣ် ဒ်သိးဖံလူ ဖံဘျူးမ့ၢ်ဒီးဒူၣ်ဖိထၢဖိ ဖံအိၣ်စ့ၢ်ကီး 87 နံၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးကစၢ်ဘါထုကဖၣ်လၢ ဖံမ့ၢ်ရံလၢအမ့ၢ်ပတံၤသရၣ်စီၤဝါအမါ နကဟ့ၣ်အီၤတၢ်ဂံၢ်တၢ်ဘါ အိၣ်ဒီးသွံၣ်ထီၣ် 10 တက့ၢ် ကစၢ်ကမၤဘျါက့ၤဃုာ်ဒီး ကစၢ်ဘါထုကဖၣ်ဒီး ဘါထုကဖၣ်လၢဖံဖီတလ့စၢ်အမိၢ် နကဟ့ၣ်အီၤတၢ်ဂံၢ်တၢ်ဘါ အိၣ်ဒီးစံးဆၢသွံၣ်ဆၢ ကစၢ်ကမၤဘျါက့ၤတကးဒံးဘၣ် ဖံဆါ ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဖံဒူ ဘါထုကဖၣ်လၢဖံဝါ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိကစၢ်အိၣ်န့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒ် ညါတဘိ ကစၢ်သးဘိယွၤကိးမုၢ်ဂီၤဒဲး အဝဲတလီၤတူာ်လီၤကာ်လၢတၢ်ရ့ဒီးကစၢ် ဘၣ်ဆၣ်အခံတၢ်ဆူးတၢ်ဆါမၤတံာ်တာ်အီၤတမံၤ ဆ့ၣ်နီၤယံာ်ယံာ်တန့ၢ်ဘၣ်အပျိၢ်ဆါ အဃိကစၢ်ဧၢ တနံၤညါအံၤနမ့ၢ်ကစၢ်ယွၤလီၤ. လၢပှၤနစၢ်ဖိယ့ၣ်ၡူးခရံာ်မံၤ နီၣ်ထီၣ်ဟီထီၣ်ကွံာ်ဒ်တၢ်ဆူးတၢ်ဆါအံၤခဲလၢာ်ခဲဆ့ ဒီးနမ့ၢ်ကစၢ်တဂၤလၢအၢၣ်လီၤတၢ်ဒီးပှၤလၢယဘၣ်တီၢ်အဃိ သုဘျါက့ၤခဲလၢာ်လံအဃိ ကစၢ်ဧၢ နကဆိၣ်ဂ့ၤမၤစၢၤညါတဘိ ဃုာ်ဒီးထံနၢၤထွဲလၢအမဲာ်ချံတၢ်ဂံၢ်စၢ်ဘါစၢ် ကစၢ်ကမၤဘျါက့ၤ ဒီးတကးဒံးဘၣ်ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီး ဒူၣ်ဖိထၢဖိသ့ၣ်တဖၣ်လၢပဆၢဂ့ၤဆၢဝါအီၤ အါန့ၢ်မုၢ်မုၢ် ဘါသကိးတၢ်ဒီးပှၤလီၤ. အါန့ၢ်ဒီးလံၤ နကဆိၣ်ဂ့ၤအီၤတကးမး မုၢ်လၢ်ပှဲၤလၢအိၣ်ဒီးကစၢ်သးဘိယွၤလၢအဝဲဒၣ်ဒၢလီၤပူၤဒီးယံာ်အံၤတခါ သုတဒိၣ်ထီၣ်တဂ့ၤ ဘါထုကဖၣ် တမ့ၢ်ထဲမးမုၢ်လၢ်ပှဲၤတဂၤ မးတၢ်မုၢ်လၢ်ပှဲၤမူစ့ၢ်ကီးဒ်န့ၣ်လီၤ. ဒ်န့ၣ်အသိးကစၢ်သရၣ်မုၣ်နိၣ်ရ့ ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ ဃုာ်ဒီးမးမုၢ်ဆံး အဝဲသ့ၣ်တဖၣ်လၢဒၢလီၤပူၤယံာ်အံၤ အိၣ်ကစၢ်ဧၢ တၢ်တခါအံၤသုတမၤကီမၤခဲအီၤတဂ့ၤ တုၤဆၢကတီၢ်ဘၣ် ဒီးကစၢ်ဧၢ ကဟါမၢ်ကွံာ်လၢပှၤနစၢ်ဖိယ့ၣ်ၡူးခရံာ်အမံၤလၢနမ့ၢ်တၢ်သ့တၢ်လၢာ်ဒီးပဘါထုကဖၣ်လၢကစၢ်လၢတလဲၤသဒၣ်ပတၢ်ထုကဖၣ်အဃိတၢ်ဘျုးလီၤ. ပအိၣ်ဒီး အါန့ၢ်မုၢ်မုၢ် ကစၢ်သးဘိယွၤတလါညါဝဲဒၣ်ကဘျီ 88 နံၣ် ဘၣ်ဆၣ်နတကွၢ်တဂၤလၢပှၤ 88 နံၣ် ကွၢ်လၢပှၤဖိသၣ်ဖိလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးတကးအဝဲသ့ၣ်တဲယံာ်ကၠီတဲ ကစၢ်ဘါထုကဖၣ်လၢအဂီၢ်ဃုာ်ဒီးလံာ်မူဖိလၢဆီတလဲဃာ်ဝဲဒၣ်အကလံၤ လၢမ့ၢ်ဒဲနၤ နကဆိၣ်ဂ့ၤအီၤ ကိၣ်ဆူၣ်ချ့တကးဒံးဘၣ် ကစၢ်အဝဲခံဒံးဘၣ်အိၣ်ဒံးကသံၣ်သ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်လၢမညါသရၣ်မုၣ်အ့ဆူ ဒီးစံးဆၢသူၣ်ဆၢ ကစၢ်ကမၤဘျါက့ၤ ဒီးတကးညါ ပီၣ်ၡံမိၣ် နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ်ဘါထုကဖၣ်ညါသရၣ်မုၣ်ခ့ခ့မၠး နကဲထီၣ်တၢ်ဂံၢ်တၢ်ဘါ ခီဖျိကစၢ်သးဘိယွၤသးပှၢ်န့ၣ် ဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်ညါဟူမိၢ်ဒီးဒူၣ်ဖိထၢဖိလီၤ. ဆိၣ်ဂ့ၤဘၣ်ညါဟူမိၢ်ခိၣ်ဆူၣ်ချ့ဘၣ်လူၤဘၣ်စၢၤနၤ ဒူၣ်ဖိထၢဖိလၢဘၣ်ထွဲဒီးကိးဒ်နီၢ်ဂၤဒဲး ပထံၣ်ဘၣ်အီၤ ဒ်သရၣ်ဒိၣ်စၢ်မူဘါသကိးတၢ်ဒီးပှၤ နကဆိၣ်ဂ့ၤအဝဲဒ်ကစၢ်အတၢ်ဖံးတၢ်မၤဒ်အါ ဘၣ်ဆၣ်ပထံၣ်မ့ၢ်ပှၤတဂၤလၢသးခု ဆိၣ်ဂ့ၤအီၤခိၣ်ဆူၣ်ချ့ဒီးသူၣ်တၢ်ဘၣ်လီၤဘၣ်စးခဲလၢာ်ကမၤအသး ကစၢ်ဧၢ သူၣ်တခါဒ်အဝဲဒၣ်ကစၢ်အဘျုးကိးဆီတလဲဘၣ်ဝဲဒီးပနာ်လၢဘၣ်ဟံးဒ် treatment ဒ်ဒီးလၢပှၤဘူၣ်သကိးဘါသကိးတၢ်ဒီးပှၤအကျါန့ၣ် ပအိၣ်ဒီးပညါ ပမၤအထုကဖၣ်စ့ၢ်ကီးလၢပဖံဖံဒ့စံး အဝဲဒၣ်ကစၢ်အသူၣ်တဂ့ၤနီတဖၣ်ဘၣ် ဘၣ်ဆၣ်ကစၢ်သးဘိယွၤဧၢ အဝဲဒၣ်မ့ၢ်ကစၢ်ဖိမုၣ်တဂၤလၢကစၢ်ယွၤပာ်မူအီၤ ဒီးကစၢ်ဧၢ အဝဲဒၣ်စ့ၢ်ကီးပာ်လီၤသး တနံၤညါအံၤ ယမူမ့ၢ်လၢယွၤပာ်မူယၤလၢအသူၣ်တဂ့ၤနီတကပၤဘၣ်အဃိကစၢ်ဧၢ အဝဲဘၣ်အိၣ်ဒၣ်ကသ့ ဒီးတကးတဘၣ်အီၣ်မ့ၤဘၣ် တအီၣ်မ့ၤအိၣ်တဘျုးနံၣ်လံကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်အီၤ ဒီးအဒိၣ်ကတၢၢ်ဒ်ကစၢ်ဧၢ တနံၤညါအံၤတၢ်လၢအဒုးမူဒီးအီၤဒီးဆီတလဲဒီးမၤဘျါက့ၤသ့မ့ၢ်ဒၣ်ကစၢ်လီၤ. အဃိဘါထုကဖၣ်လၢညါအံၤအဂီၢ် ခိၣ်ဆူၣ်ချ့ဃုာ်ဒီးဖိနံၤလၢဘၣ်ထွဲဒီးတၢ်သးခုကစီၣ်လၢအဝဲဆၢမၤဝဲ ဘါထုကဖၣ်စ့ၢ်ကီးလၢသူၣ်တၢ်ဆူးတၢ်ဆါတခါအံၤ ကဘျါက့ၤလၢပှၤကစၢ်ဖိယ့ၣ်ၡူးခရံာ်မံၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီး ဒူၣ်ဖိထၢဖိသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤအကျါန့ၣ် ဆၢဘၣ်စ့ၢ်ကီးဒ် ဘါထုကဖၣ်ဘါသရၣ်မုၣ်ဆၢအခု အဝဲလၢမံတန့ၢ်ကစၢ်ကမၤဘျါက့ၤလံဒီးမံဂ့ၤကန့ၢ်ဂ့ၤဘၣ်ဘၣ် ဒီးတကးဒံးအီၤညါ ဘါထုကဖၣ်စ့ၢ်ကီးလၢပအိၣ်ဒီး ညါကံမိၢ်အဖိခွါစ့ၢ်ကီး အဝဲသ့ၣ်အိၣ်ဒီးတၢ်ဆူးတၢ်ဆါလၢမံတန့ၢ် ခီဖျိဘၣ်ယိၣ်ဘၣ်ဘီတၢ်သ့ၣ်တဖၣ်လီၤ. ကစၢ်လၢနကလုၢ်ကထါဒ်ရှဲလီၤ. ပှၤလၢယွၤအဲၣ်အီၤန့ၣ် ယွၤဟ့ၣ်အီၤလၢတၢ်မံအဃိ ပနာ်လၢကစၢ်သးဘိယွၤအဝဲသ့ၣ်ကဒိးန့ၢ်က့ၤသးတၢ်ဂံၢ်တၢ်ဘါလၢလၢပှဲၤပှဲၤဒီးကတဲာ်ကတီၤန့ၢ်အီၤတၢ်မံလၢအမံမ့ၢ်ဂ့ၤဘၣ်အီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ညါကံမိၢ် အဝဲစ့ၢ်ကီးအိၣ်ဒီးသဲက့ၤကတဲာ်ကစၢ် ဘါထုကဖၣ်လၢကစၢ်ကမၤဘျါက့ၤ ဃုာ်ဒီးစၢ်ဘါထုကဖၣ်စ့ၢ်ကီး လၢပအိၣ်ဒီးညါထံကီၢ်ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ သူၣ်ထီၣ်ကစၢ်ကမၤဘျါက့ၤ ဃုာ်ဒီးဖိလံၤလၢဘၣ်ထွဲဒီးခဲလၢာ်ခဲဆ့ ဒီးကစၢ်သးဘိဆိၣ်ဂ့ၤဒီးမၤစၢၤစ့ၢ်ကီးလံာ်ဖိလၢတလါညါချ့နံၤအိၣ်ဖျဲၣ်ဆၢက့ၤဒၣ်လဲာ် နကဆိၣ်ဂ့ၤလၢတၢ်မၤလိမၤဒိး ပူၤခ့ပသ့ၣ်ညါ ဖိသ့ၣ်တဖၣ်တနီၤဒုးဒီးစဲဝံၤလံပသးခု တနီၤလၢပဒိၣ်တၢ်ဒီးစဲသ့ၣ်တဖၣ်မ့ၢ်ဂ့ၤ တနီၤလၢကစၢ်ထီၣ်ဝဲဒၣ် online class သ့ၣ်တဖၣ် ပသ့ၣ်ညါကဘၣ်ဒီးစဲဘူးထီၣ်လံ ဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲးလၢတၢ်မၤလိမၤဒိးပူၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ စံးဘျုးနၤဒိၣ်မး လၢကယဲၢ်ပတၢ်ဝံတၢ်ယိး ကယဲၢ်တၢ်လိၣ်သ့ၣ်တဖၣ် ပတဲဘၣ်ကစၢ်ဒီးကစၢ်ယွၤတမ့ၢ်ပတဲဝံၤဒီးဝံၤဘၣ်. အဝဲဒၣ်တၢ်လၢပတဲန့ၣ်တဘျီပသးပ့ၤနီၣ်ဒၣ်လဲာ် ဘၣ်ဆၣ်အဝဲတသးပ့ၤနီၣ်ပှၤဒီးပတၢ်ထုကဖၣ်ဘၣ်အဃိတၢ်ဘျုးဒိၣ်မးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်တနံၤအံၤပအိၣ်စ့ၢ်ကီးဒီးမၤအနူဖိအပၢ် လၢကလံၤမၤတံာ်တာ်အပျ့ၤတခါအံၤ ကစၢ်ကမၤဘျါက့ၤ ဃုာ်ဒီးမၤစိဒီးဒူၣ်ဖိထၢဖိ မၤဖျါဃံလၤဒီးဒူၣ်ဖိထၢဖိတကးဒီး ကသ့ဒီးဒူၣ်ဖိထၢဖိမ့ၢ်ပှၤသ့ၣ်တဖၣ်လၢထီဘိသုးဘူးသးလၢကစၢ်ခီၣ်ထံးမဲာ်ညါ ပထံၣ်အဲၣ်ရ့လိာ်သးဒီးယွၤကိးမုၢ်ဂီၤ နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးမၤဖီကဘီအမိၢ် ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ခီဖျိကစၢ်သးဘိယွၤအိၣ် ဒီးမၤသရၣ်မုၣ်ဖီကဘီလၢအိၣ်ဒီးတၢ်လဲၤတၢ်က့ၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်သရၣ်မုၣ်ဒံၣ်စၢမၢဖီအမိၢ် လၢတၢ်ကူစါယါဘျါ အဝဲဒၣ်က့ၤလံ မ့တမ့ၢ်အကိးညါဘၣ်ဆၣ်ကစၢ် ပနာ်လၢကစၢ်နမၤဘျါက့ၤအီၤသ့လီၤ. တနံၤအံၤတဘျီဘျီပဝဲသ့ၣ်တဖၣ် ပနာ်ဝဲဒၣ်ပှၤကညီအါန့ၢ် ပနာ်ကစၢ်ယွၤတၢ်အၢၣ်လီၤလၢပကသန့ၤပသးလၢအီၤဒီးဆီၣ်လီၤပသးလၢအမဲာ်ညါ ကစၢ်စီၤပၤဃံးစကံယၤတၢ်ဆီၣ်လီၤသး ကစၢ်တလ့သဒၣ်ဘု အဃိတနံၤအံၤပဆီၣ်လီၤပသးလၢကစၢ်မဲာ်ညါ လၢဖိလံၤသ့ၣ်တဖၣ်လၢတနံၤအံၤကသံၣ်သရၣ်သ့ၣ်တဖၣ် မ့ၢ်တဲလၢတၢ်မုၢ်လၢ်တအိၣ်လၢဒၣ်လဲာ် တနံၤအံၤကစၢ်ပှၤလၢဟ့ၣ်ပှၤတၢ်မုၢ်လၢ်န့ၣ် ကစၢ်အကလုၢ်ကထါစံးဝဲဒၣ် ယဲဒၣ်ယအိၣ်ဒီးတၢ်တိာ်လၢသုဂီၢ် တၢ်တိာ်ဘၣ်ဃးဒီးတၢ်အၢတမ့ၢ်ဘၣ် တၢ်တိာ်ဘၣ်ဃးဒီးတၢ်ဃူတၢ်ဖိး ဒ်သိးအကတၢၢ်ကအိၣ်ဒီးတၢ်မုၢ်လၢ်လီၤ. ပှၤကညီဟ့ၣ်ပှၤတၢ်မုၢ်လၢ်တသ့ဘၣ်. အဃိကစၢ်ဧၢ တနံၤအံၤပကွၢ်တၢ်သးကညီၤဆူနၤ ဒီးဘါထုကဖၣ်စ့ၢ်ကီး လီၤဆီဒၣ်တၢ်ပအိၣ်စ့ၢ်ကီးဒီး ပဖိမုၣ်လၢအမ့ၢ်ဝဲဒၣ်တံတိာ်မိၢ်လၢအိၣ်ဒီးသူၣ်ဃ့ထီ ကစၢ်ကမၤဘျါက့ၤဃုာ်ဒီး ဘါထုကဖၣ်စ့ၢ်ကီးလၢဖုဖံသ့ၣ်တဖၣ်သးပှၢ်လံ ဘၣ်ဆၣ်မ့ၢ်ပှၤလၢအရ့ဒီးကစၢ်တူၢ်လီၤမး ဆိၣ်ဂ့ၤဘၣ်ဖုအလၢ်ရံပၢ်မ့ၢ်ဂ့ၤ ဘါထုကဖၣ်စ့ၢ်ကီး သရၣ်မုၣ်ကၠ့လၢစၢ်အပၢ်လၢအိၣ်ဒီးနလိသ့ယီၤက့ ကစၢ်ကမၤဘျါက့ၤအဲၣ်ဖိဖံ ဒီးအဝဲသ့ၣ်ဒီပုၢ်ဝဲၢ်သ့ၣ်တဖၣ် 80 ဘျဲၣ်လံ ဆိၣ်ဂ့ၤအီၤနၤသ့ၣ်တဖၣ်တနၢ်ဟူတၢ်ဂ့ၤဘၣ်ဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤညါဖီမုၢ်သ့ၣ်ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤဝဲစ့ၢ်ကီးအိၣ်ဒီးကလံၤတၢ်ဂံၢ်စၢ်ဘါ 27 တဘျီ ဘၣ်ဆဲးဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါကလံၤကသံၣ် နကဆိၣ်ဂ့ၤအီၤ ဃုာ်ဒီးဘၣ်ဝးစးဒီးဒူၣ်ဖိထၢဖိ ဘါထုကဖၣ် လီၤဆီဒၣ်တၢ်ဖိခွါယွၤမၤသ့ ကစၢ်ကမၤဘျါက့ၤ ဒီးကစၢ်ကဟ့ၣ်က့ၤအီၤတၢ်အိၣ်ဆူၣ်အိၣ်ချ့တၢ်ဘၣ်လီၤဘၣ်စးခဲလၢာ်ကမၤသးဃုာ်ဒီး ဘါထုကဖၣ်မ့ၢ်ဂ့ၤဖိဖါတံၢ်လၢကလံၤမၤတံာ်တာ်အီၤ ဆိၣ်ဂ့ၤအီၤဖံဒံကွၢ်အဝၤဂ့ၤမးလီၤ. နကဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီးဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးသရၣ်မုၣ်ဒီးဘါအံၤဝဲၢ်မုၣ်လၢကလံၤမၤတံာ်တာ်အီၤ ပအိၣ်စ့ၢ်ကီးဖံဖီဂ့ၤလၢကလံၤမၤတံာ်တာ် ဘါထုကဖၣ်လၢအဂီၢ်တကးဒံးဘၣ် ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး မၤဘီလၢစ့ၢ်ကီးကလံၤမၤတံာ်တာ် ညါစၢ်ရူ နဘျုးနဖှိၣ်ဝါထီၣ်က့ၤလီၤကဲ ဆိၣ်ဂ့ၤဒီးမၤစၢၤစ့ၢ်ကီးတကိၢ်လိာ်အမိၢ်လၢကလံၤမၤတံာ်တာ် နကဆိၣ်ဂ့ၤညါဖံဖံ နကဆိၣ်ဂ့ၤလၢကလံၤမၤတံာ်တာ် ဃုာ်ဒီးမၤဖီနၢမူ ကစၢ်ကမၤဘျါက့ၤအီၤတကးဒံးဘၣ် ဖံဖံ လၢဘါသကိးတၢ်ဒီးပှၤသ့ၣ်တဖၣ်အကျါန့ၣ် ကစၢ်သးဘိယွၤပအိၣ်စ့ၢ်ကီးဒီး ပထံၣ် Isaac သု Isaac လၢကလံၤမၤတံာ်တာ်အီၤတကးဒံးဘၣ် ယွၤပကစၢ်ဘါထုကဖၣ်စ့ၢ်ကီး ပထံၣ် LY လၢကလံၤမၤတံာ်တာ်အီၤ နကဆိၣ်ဂ့ၤမၤဘျါက့ၤတကးဒံးဘၣ် ဖံဖီဂ့ၤ ယတၢ်ဂံၢ်တၢ်ဘါခီဖျိကစၢ်သးဘိယွၤအအိၣ်တကးဒံးဘၣ် ယွၤပကစၢ်ဘါထုကဖၣ်စ့ၢ်ကီးလၢ ဖံဖီဒူၣ်လ့စၢ်အမး ကလံၤမၤတံာ်တာ်အီၤစ့ၢ်ကီးလီၤ. ဘါထုကဖၣ်စ့ၢ်ကီးလၢပအိၣ်ဒီးတံၤသကိးဖးဝ့ၢ်ဖိ အမါဘါသကိးတၢ်ဒီးပှၤကိးမုၢ်ဂီၤလၢအဝဲကလံၤမၤတံာ်တာ်အိၣ်ယဲၢ်နံၣ်ဘျဲၣ်လံ ဆိကစၢ်မၤဘျါက့ၤအီၤဒီးဟ့ၣ်က့ၤအီၤတၢ်ထူၣ်ဖျဲးဒီးကအိၣ်ဆူၣ်အိၣ်ချ့ထီၣ်က့ၤ ဒ်န့ၣ်အသိး ကစၢ်တံၤ Esther စ့ပာ် တမ့ၢ်ဒ်တမ့ၢ်ကလံၤမၤတံာ်တာ်စးလၢကွဲးဝဲဒၣ်ကလံၤဝံၤန့ၣ် ပတထံၣ်ဟးထီၣ်က့ၤလီၤအါအါလၢၤဘၣ် အိၣ်ဒၣ်လၢလီၢ်မံခိၣ် ကိးဆိၣ်ဒီးမၤဘျါက့ၤအီၤတကးဒံးဘၣ် သရၣ်မုၣ် Grace အဝဲဒ်ကစၢ်စုတခီ လီၤဘျ့န့ၣ် ကစၢ်ကမၤဘျါက့ၤဒီးတကးဒံးဘၣ် ယွၤပကစၢ်ဆိၣ်ဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ပဘါထုကဖၣ်လီၤဆီဒၣ်တၢ်ဖံ မညါထံဖီလၢဘၣ်တြီဃာ်အသးလၢစဲး နကဆိၣ်အီၤတကးဒံးဘၣ် ပုၢ်ပိာ်မုၣ်လၢကလံၤမၤတံာ်တာ် နကဆိၣ်အီၤတကးဒံးဘၣ် ယွၤပကစၢ်ပကွၢ်တၢ်သးကညီၤဆူနၤဒီးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ်လၢကလံၤတလီအီၤ ဒီးကလံၤမၤတံာ်တာ်တနီၤ ကစၢ်မၤဘီလ့ၣ် နကဆိၣ်မၤဘျါက့ၤတၢ်ဆူးတၢ်ဆါလၢကလံၤတၢ်မၤတံာ်တာ်ခဲလၢာ်ခဲဆ့ဒီးဟးထီၣ်က့ၤလီၤက့ၤကန့ၢ်ကကဲကိၣ်ဆူၣ်ချ့ ပှဲၤဒီးတၢ်သးခုလၢပှၤမၤစၢၤဘၣ်န့ၣ်တက့ၢ်. ကစၢ်သးဘိကွၢ်တၢ်သးကညီၤဆူနၤဒီးဘါထုကဖၣ်စ့ၢ်ကီး လၢပတံၤ LD အမါလၢကလံၤမၤတံာ်တာ်စ့ၢ်ကီး နကဆိၣ်မၤဘျါက့ၤခဲလၢာ်ခဲဆ့တကးဒံးဘၣ် သူၣ်က့သးပှၢ်တနီၤ လၢအိၣ်လၢသးပှၢ်တီဒီးဟးထီၣ်က့ၤလီၤက့ၤတကဲလၢကလံၤတၢ်မၤတံာ်တာ် ကစၢ်ဘါထုကဖၣ်လၢပှၤနီၢ်စၢ်ဖိယ့ၣ်ၡူးခရံာ်မ့ၢ်ကစၢ်ကမၤဘျါက့ၤန့ၣ်တက့ၢ်. ဆိၣ်သံသ့ၣ်ဖီထံ ဒီးသဲက့ၤကၠီတဲာ် ကစၢ်ကမၤဘျါက့ၤဒီးတကးဆိၣ်ဘၣ်မါသးဘိလၢအိၣ်ဒီးနလိအါနဲ နကဆိၣ်အီၤဆိၣ်ဘၣ်ဆံမိၢ်အမိၢ် သးတၢ်ဂံၢ်စၢ်ဘါစၢ် ကစၢ်ကမၤဘျါက့ၤအီၤန့ၣ်တက့ၢ်. ဆိၣ်ဒီးမၤစၢၤမၤစၢၤကီး ဘါထုကဖၣ်တီကလုာ်ထူဖံ လၢအိၣ်ဒီးစုခုၣ်ခီၣ်ခုၣ် ကစၢ်ကမၤဘျါက့ၤ ဃုာ်ဒီးဘါထုကဖၣ်တံၤလူၢ်မီၢ် အဝဲစ့ၢ်ကီးအဲၣ်ဒိးဟဲဘါယွၤဒိၣ်မး ဘၣ်ဆၣ်ဟးတကဲဘၣ်ခီၣ်လ့ၢ်ခိၣ်ဆါ ဃုာ်ဒီးတံၤယုၢ်န့ၣ်အဖီဖး နကဆိၣ်အီၤ တံၤသ့ၣ်ဖိကူအခီၣ်လ့ၢ်ခိၣ်ဆါ ကစၢ်ကမၤဘျါက့ၤ ဃုာ်ဒီးညါစီၤနုာ်သီမိၢ် နကဆိၣ်အဝဲသ့ၣ်တဖၣ်ဟဲဘါယွၤဒ်တုၤ ဘၣ်ဆၣ်ကစၢ်ပျိာ်ဆါဒီးဘါထုကဖၣ်လၢအဂီၢ်ဒ်န့ၣ်အသိး ဘါထုကဖၣ်စ့ၢ်ကီးတံၤသရၣ်သးဒံအမါ လၢအိၣ်ဒီးခီၣ်လ့ၢ်ခိၣ်ဆါ သရၣ်ဆိအမါလၢအိၣ်ဒီးခီၣ်လ့ၢ်ခိၣ်ဆါတကးဒံးဘၣ် ကစၢ်ပထံၣ်ဘၣ်လၢပှၤအါဒံအါဂၤလၢသးပှၢ်ထီၣ်ဆၢကတီၢ်အိၣ်ဒီးခီၣ်လ့ၢ်ခိၣ်တၢ်ဆူးတၢ်ဆါတၢ်မၤတံာ်တာ် ဘါထုကဖၣ် နကဆိၣ်ဒီးမၤစၢၤဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲး ဒီးတကးဒံးဘၣ် ကစၢ်သးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးညါ Andrew မိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဃုာ်ဒီးညါထူၣ်ဖျဲးမူမိၢ်ကအိၣ်ဆူၣ်အိၣ်ချ့ဒီးဂ့ၤဂ့ၤဘၣ်ဘၣ် ညါစၢ်ဖိမိၢ် အဝဲကစၢ်ဧၢ မ့ၢ်ပှၤတဂၤလၢထီဘိကတီၤတၢ်စူၤလၢဘၣ်ဆၣ်ကစၢ်ဧၢ တၢ်ဂံၢ်တၢ်ဘါလိၤ နကဆိၣ်အီၤ နကဟ့ၣ်အီၤတၢ်ဂံၢ်တၢ်ဘါ မၤဘျါက့ၤဆိၣ်ဘၣ်စ့ၢ်ကီးတံၤလၢဒိၣ်ထူအမိၢ် အဝဲစ့ၢ်ကီးဟ့ၣ်အီၤတၢ်ဂံၢ်တၢ်ဘါ ခီဖျိကစၢ်သးဘိယွၤအိၣ် ဘါထုကဖၣ်စ့ၢ်ကီးတံၤသရၣ်လၢထံဒ်မ့ၢ်နဲၣ်ရွဲၣ်တဂၤအသိး ဆိၣ်အီၤလၢတၢ်လဲၤတၢ်က့ၤတၢ်အိၣ်တၢ်ဆိးတၢ်ဖံးတၢ်မၤခဲလၢာ်န့ၣ်တက့ၢ်. ကစၢ်ဧၢ ဆိၣ်ဒီးမၤစၢၤညါအဂ့ၢ်မိၢ်လၢအိၣ်ဒီးသွံၣ်ထီၣ်တၢ်ဆါ ကစၢ်ကမၤဘျါက့ၤတကး ညါကနဲထူမိၢ် ကစၢ်မၤဘျါက့ၤတၢ်ဆူးတၢ်ဆါခဲလၢာ် ဃုာ်ဒီးသရၣ်မုၣ်လ့လ့ၣ်အမိၢ်ဒီးအဖံ မုၢ်ဂၤသ့ၣ်တဖၣ်သးပှၢ်ဒ်ဆိၣ်အီၤန့ၣ်တက့ၢ်. ဘါထုကဖၣ်စ့ၢ်ကီးလၢပအိၣ်ဒီး ညါစၢ်တဂီၤမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးကီၢ်မံမိၢ်လၢသးပှၢ်တီမၤအံးခဲအံၤမိၢ် ဘါထုကဖၣ်လၢအဂီၢ်လီၤ. ဆိၣ်အီၤန့ၣ်တက့ၢ်. ဒ်န့ၣ်အသိးကဆိၣ်ဘၣ်စ့ၢ်ကီးဒ် ဘါထုကဖၣ်လၢညါနကျၢၤထူမိၢ် အဝဲဒ်ကစၢ်ဧၢ ပထံၣ်ဘၣ်မ့ၢ်ကစၢ်ဖိမုၣ်တဂၤလၢထီဘိဆီၣ်လီၤသးလၢကစၢ်မဲာ်ညါ အဲၣ်ကစၢ်ယွၤ အဲၣ်သရၣ်သမါသ့ၣ်တဖၣ် နကဆိၣ်အီၤ အဝဲအိၣ်ဒီးမဲတၢ်ဂံၢ်စၢ်ဘါစၢ်သ့ၣ်တဖၣ် ကစၢ်ကမၤဘျါက့ၤ ဃုာ်ဒီးဆိၣ်ဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢအိၣ်လၢသးပှၢ်တီ စီၤညါစၢ်တဂီၤမိၢ် နကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် ဘါထုကဖၣ်ညါအဲၣ်မူမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးမၤသရၣ်မုၣ်ဒါအမံၤဝၤပိာ်ခွါ နကဆိၣ်အီၤ ဆိၣ်ဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးစီၤခုၣ်အမိၢ် နကဆိၣ်အီၤ သရၣ်မုၣ်ခးဖီမိၢ်ပၢ်သ့ၣ်တဖၣ်လၢသးပှၢ်တီဆိၣ်အီၤ ဒီးတကးဒံးဘၣ် ယွၤပကစၢ်ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးညါ နမိၢ်ပှဲၤအမိၢ် အဝဲစ့ၢ်ကီးအိၣ်ဒီးသွံၣ်ကျိၤတဘိလၢလဲၤလၢအသးန့ၣ် ကစၢ်ဧၢ အဂံၢ်အဘါစၢ် ပဘါထုကဖၣ်လၢကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ဒ်သိးဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးမၤမုၢ်စံမုၢ်ဂၤပိာ်မုၣ် နကဆိၣ်အီၤ သးပဝဲပလီၢ်ဆ့ၣ်နီၤ ဒီးသွံၣ်ပံာ်တၢ်ဆူးတၢ်ဆါ ကစၢ်ကမၤဘျါက့ၤ ဃုာ်ဒီးညါထွဲအဖီမိၢ် နကဆိၣ်အီၤ ဟ့ၣ်အီၤတၢ်ဂံၢ်တၢ်ဘါ ဒီးဖိလၢဘၣ်ထွဲဒီးခဲလၢာ် ပအိၣ်စ့ၢ်ကီးလုၢ်ပှ့ၤဒိၣ်အဖုလၢအိၣ်ဒီးစံးက့အံၤတၢ်ဆူးတၢ်ဆါ န့ၣ်တၢ်ဂ့ၢ်အဖုလၢအိၣ်ဒီးစံးက့အံၤတၢ်ဆူးတၢ်ဆါ တကးဒံးဘၣ်တံၤသရၣ်သးဒ်မ့ၢ်တံၤန့ၣ်ရူသ့ၣ်တဖၣ်အိၣ်ဒီးစံးက့အံၤတဆံးတက့ၢ်လၢကစၢ်ဧၢ မၤဘျါက့ၤလၢပှၤနီၢ်စၢ်ဖိယ့ၣ်ၡူးခရံာ်အမံၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးသရၣ်မုၣ်အဲၣ်ပျဲအမိၢ် အဝဲဒ်အသး 100 ဘျဲၣ်လံ ဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပအိၣ်ဒီး ဖံဖံသၣ်စ့ၣ် လၢဘါထုကဖၣ်လၢသရၣ်မုၣ်ထံမိၢ်အဂီၢ်လီၤ. 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါဒီးမၤဘျါက့ၤတၢ်ဆူးတၢ်ဆါခဲလၢာ် ပအိၣ်စ့ၢ်ကီးဒီးဖံဖဲထူမိၢ် နကဟ့ၣ်အီၤတၢ်ဂံၢ်တၢ်ဘါ အဝဲစုတခီလၢတြီဃာ်စတံန့ၣ် တၢ်မံခုၣ်တကံမး သးပှၢ်ဒံဖံ နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဘၣ်ဝဲဖိဖံဖုသ့ၣ်တဖၣ် လၢသးပှၢ်တီဆိၣ်ဂ့ၤအီၤ ဆိၣ်ဘၣ်ခိၣ်ဆံးအမိၢ် နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ခီဖျိကစၢ်သးဘိယွၤအအိၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးညါကွံလါၡံမိၢ် ကွံလါၡံပၢ်သးပှၢ်ဒံဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးသရၣ်မုၣ်သဲမးအမိၢ် အဝဲစ့ၢ်ကီးဝဲၤဒီး 90 လီၤ နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်တံၤဘုစဲၣ် ကစၢ်အိၣ်တၢ်ဆူးတၢ်ဆါလၢမၤတံာ်တာ်ခဲလၢာ် ကစၢ်ကမၤဘျါက့ၤလၢပှၤနီၢ်စၢ်ဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်ဧၢ ပကွၢ်တၢ်သးကညီၤဆူနၤ ဘါထုကဖၣ်စ့ၢ်ကီးလူၤကၣ်အပၢ် အဝဲဒၣ်စ့ၢ်ကီးလိၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လီၤ. ကစၢ်မၤဘျါက့ၤဒီးမၤလၢက့ၤ အဝဲဒၣ် ဘၣ်ဃးဒီးအဆိကတၢၢ်တခါအံၤ ကစၢ်နကဟ့ၣ်အီၤတၢ်ဂံၢ်တၢ်ဘါန့ၣ်တက့ၢ်. ဆိၣ်ဂ့ၤတံၤလုၢ်ပှ့ၤဒိၣ်အမိၢ်သးပှၢ်ဆိၣ်ဂ့ၤအီၤ ညါ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးညါ စံးဘၣ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိကစၢ်သးဘိယွၤအိၣ်တကးဒံးဘၣ် အဒိၣ်မုၢ်လၢမ့ၢ်မၤမါ နကဟ့ၣ်အီၤတၢ်ဂံၢ်တၢ်ဘါ အဝဲသ့ၣ်တဖၣ်အိၣ်ဒီးသွံၣ်ထီၣ် ကစၢ်ကမၤဘျါက့ၤ တံၤဂီၤဆၢသး ဘါထုကဖၣ်လၢအိၣ်ဒီးသးသးသွံၣ်တခါအံၤ ကစၢ်ကမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီးတၢ်အဲၣ်ဖိအမိၢ်လၢသးပှၢ်တီၤ ဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးသးမ့ၢ်ဖီထူအမိၢ် နကဟ့ၣ်အီၤတၢ်ဂံၢ်တၢ်ဘါတဂၤ ကးဒံးဘၣ် ဘါထုကဖၣ်စ့ၢ်ကီးလၢ ဘါထုကဖၣ်စ့ၢ်ကီး သရၣ်ဖီလၢအဲၣ် ဖီလၢအဲၣ်ကၠံအမိၢ်စ့ၢ်ကီးလၢသးပှၢ်တီၤ နကဆိၣ်ဂ့ၤအီၤန့ၣ်တက့ၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပဒ့မုၢ်သရၣ်မုၣ်ဝါစတံအမိၢ်စ့ၢ်ကီး အဝဲဒ်တမ့ၢ်ပှၤစူၢ်က့ၤနာ်က့ၤတၢ်ဒံးဘၣ် ဘၣ်ဆၣ်ပနာ်လၢတၢ်ဘၣ်ထွဲဒီးပဝဲသ့ၣ်တဖၣ်အဃိဒီး ကစၢ်နကဆိၣ်ဂ့ၤအီၤ ခိၣ်ဆူၣ်ချ့ဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်ကသ့န့ၢ်အီၤ မၤစၢၤဘၣ်န့ၣ်တက့ၢ် ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လီၤဆီဒၣ်တၢ်ပအိၣ်စ့ၢ်ကီးဒီး တံညိၣ် နကဆိၣ်ဂ့ၤအီၤ လီၤဆီဒၣ်တၢ်အမံၤပှၢ်ပိာ်မုၣ်ပိာ်ခွါ နကဆိၣ်ဂ့ၤအီၤန့ၣ်တက့ၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢကီၢ်လူအမိၢ်အဂီၢ်မ့ၢ်ဂ့ၤ ကစၢ်ဘါထုကဖၣ်စ့ၢ်ကီးလၢဖံဖီဂ့ၤအဂီၢ်မ့ၢ် နကဆိၣ်ဂ့ၤအီၤ ဒီးတကးဒံးဘၣ်ကစၢ်ဧၢ သးခုဒိၣ်မးလၢပအိၣ်စ့ၢ်ကီးခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဘါထုကဖၣ်သကိးဒီးပဝဲသ့ၣ်တဖၣ် ကိးဂၤဒဲးလၢပတသ့ၣ်ညါ ပအိၣ်စ့ၢ်ကီးလၢဆိၣ်ဂ့ၤဝဲသ့ၣ်တဖၣ် ကိးဒံနီၢ်ဂၤဒဲးလၢလီၤကျဲသနၢၣ်ဒၣ်ဆံးဆံးန့ၣ်တက့ၢ်. ကစၢ်ဧၢ သးအိၣ်ဘါထုကဖၣ် လီၤဆီဒၣ်တၢ် ဒူၣ်ဖိထၢဖိသ့ၣ်တဖၣ်အကျါ ဒူၣ်ဖိထၢဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အဂီၢ်လီၤ. ကစၢ်ဧၢ ဒီးဘါထုကဖၣ်ဆိလၢကသံၣ်သရၣ်သ့ၣ်တဖၣ်အဂီၢ်လၢဘၣ်ကူစါဘျါတၢ်လီၤ. ပအိၣ်ဒီးဒူၣ်ဖိထၢဖိသ့ၣ်တဖၣ်လၢကသံၣ်သရၣ် ဒူၣ်ဖိထၢဖိသ့ၣ်တဖၣ်အါမးလၢဘူၣ်သကိးဘါသကိးတၢ်ဒီးပှၤဒီးပဆၢဂ့ၤဝဲသ့ၣ်တဖၣ် ဒ်ကစၢ်ပာ်ထီၣ်ထီသ့ၣ်အီၤ တၢ်ဆၢတဲာ်တထံၣ် တဘီလၢ်လၢ်ဂ့ၤ ကစၢ်သးဘိယွၤဧၢ ဟ့ၣ်တၢ်မ့ၢ်တၢ်ခီဖျိသးလၢနၤဒီးမၤဘျါက့ၤ ကစၢ်ဖိမုၣ်ခွါသ့ၣ်တဖၣ် ဒီးဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢကစၢ်သးဘိ ဆိၣ်ဂ့ၤမၤစၢၤကသံၣ်သရၣ်ဒူၣ်ဖိထၢဖိကိးဂၤဒဲး ဒီတဒၢအီၤ ဆိၣ်ဂ့ၤအီၤ ဒီးဟံၣ်ဖိဃီဖိသ့ၣ်တဖၣ်အံၤ ကဘၣ်ဆိၣ်ဂ့ၤဆိၣ်ဝါလၢနၤ နဖိမုၣ်ဖိလံၤတနီၤဘါသကိးလၢ NGO တၢ်ဖံးတၢ်မၤဘၣ်လဲၤဘၣ်က့ၤ ဆိၣ်ဂ့ၤအီၤ တနီၤမၤလၢကူၣ်လဲၤမၤကၤ ကစၢ်ဆိၣ်ဂ့ၤမၤစၢၤ တနီၤကစၢ်ဘၣ်ထီၣ်ကစၢ်လီၤကလိ ဒီးတနီၤမၤလၢထံဆၢကီၢ်ဆၢ တနီၤခူၣ်ထူခူၣ်လၢာ်သ့ၣ်တဖၣ် ပူၤလၢဟီၣ်ခိၣ်တၢ်လီၤပှီၢ် ဒီးပူၤလၢတၢ်ပာ်ဒံးပာ်ကမၣ်အကလုာ်ကလုာ် ဒီးအဒိၣ်ကတၢၢ်ကစၢ်ဧၢ ဆိၣ်ဂ့ၤဘၣ်တၢ်ဖံးတၢ်မၤသ့ၣ်တဖၣ် ဆိၣ်ဂ့ၤဖိလၢလဲၤဖံးလဲၤမၤထံအကီၢ်အဘူၣ်သကိးဘါသကိးတၢ်ဒီးပှၤတဘျုးဂၤ ဆိၣ်ဂ့ၤမၤအဲၣ်မူ ကစၢ်ဧၢ ဆံဆၢကီၢ်ဆၢဆါတဂၤအံၤ ကစၢ်ကမၤဘျါက့ၤဒီးတၢ်သးအံၣ်တၢ်ဆါ ကစၢ်ကမၤဘျါက့ၤဃုာ်ဒီးပုၢ်တ့မုၢ်ထူကတြ့ၣ် ကိၣ်ဆူၣ်ချ့ဒီးက့ၤဂ့ၤဂ့ၤဘၣ်ဘၣ် ဒ်သိးပဒ့မုၢ်စံးထံၣ်ဘၣ်ဘူၣ်သကိးဘါသကိးတၢ်ဒီးကစၢ်ဖိလၢဘူၣ်သကိးဘါသကိးအိၣ်တဘျုးဒူၣ်တဘျုးဂၤ ဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး လၢလီၤကျဲန့ၣ် သနၢၣ်ဒၣ်ဆံးဆံးကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢမၤလၢဆီၣ်ကရၢၢ်တၢ်ဖံးတၢ်မၤကိးဒဲး ဆိၣ်ဂ့ၤအီၤ ကစၢ်သးဘိ ဆိၣ်ဂ့ၤဖိလံၤသ့ၣ်တဖၣ်လၢဖံးတၢ်မၤလၢသ့ၣ်ပှၢ်ကစီၣ်တၢ်မၤစၢၤဖိကိာ်ဖိကိၣ်ဆူၣ်ချ့ ဒီးတကးဒံးဘၣ် ယွၤကစၢ်ဘါထုကဖၣ်စ့ၢ်ကီး ဖိလံၤအမၤလၢသ့ၣ်ပှၢ်ကစီၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ကိၣ်ဆူၣ်ချ့ဒူၣ်လၢတၢ်လ့ပစီ ဒီးအဝဲသ့ၣ်တဖၣ်သုတမ့ၢ်ပှၤလၢအတြီတၢ်ဆိၣ်ဂ့ၤကျဲစ့ၢ်ကီးတဂ့ၤ ဒီးဆိၣ်ဂ့ၤဘၣ်စ့ၢ်ကီးတၢ်ဖံးတၢ်မၤလီၢ်လၢဖံးမၤဝဲမ့ၢ်ဂ့ၤ ဒီးပှၤလၢအမၤသကိးတၢ်ဒီး company သ့ၣ်တဖၣ်မ့ၢ်နကဆိၣ်ဂ့ၤအီၤ ဒီးတကးဒံးဘၣ် ယွၤကစၢ်ဘါထုကဖၣ်စ့ၢ်ကီးလၢအဝဲသ့ၣ်တဖၣ် ဆ့ကီးလၢသုအမ့ၢ်သိလ့ၣ်လၢသုအမ့ၢ် စဲးဖီကဟၣ်တခါဂ့ၤတခါဂ့ၤ ကစၢ်ဧၢ ဒုးပျၢတၢ်ဘၣ်ဒိဘၣ်ထံးတၢ်တလံၣ်တလဲၢ်ခဲလၢာ်ဒီး အံးထွဲကွၢ်ထွဲအဝဲသ့ၣ်တဖၣ်န့ၣ်တက့ၢ်. ပအိၣ်ဒီးဖိလံၤတနီၤလၢမၤတၢ်လၢကစၢ်သးဘိယွၤဧၢ စံၣ်အိၣ်ပှဲၤဝဲသ့ၣ်တဖၣ်စ့ၢ်ကီး ဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်ဒီးဖိလံၤသ့ၣ်တဖၣ် လၢဟဲဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်အကျါ အဘူးကတၢၢ်ကစၢ်ဘါထုကဖၣ်ဖိမုၣ်ကလုာ်မုၣ် အဝဲဒၣ်ကစၢ်ဧၢ အိၣ် 17 နံၣ် ကြၢးမ့ၢ်ပှၤဒိၣ်ဒိၣ်ထီထီလၢၤဘၣ်ဆၣ် ခီဖျိလၢအယံာ်ဘျါလ့ဘဲနၤအဃိ အဝဲဒၣ်ကစၢ်အညၣ်တထီဒံးဘၣ်. ဘၣ်ဆၣ်တနံၤအံၤကစၢ် ပဝဲပသးခုလၢနမ့ၢ်ကစၢ်တဂၤလၢအဘျုးဒိၣ်န့ၢ်ဒံး တနံၤညါအံၤ ပတၢ်ဆူးတၢ်ဆါသ့ၣ်တဖၣ်အဃိ ကစၢ်ကမၤဘျါက့ၤလီၤ. ပနာ်လီၤ, နာ်ယိယိလီၤ, နာ်လီၤတံၢ်လီၤဆဲးလီၤ, နာ်သပှၢ်ပှၢ်လီၤ. အဃိကစၢ်ဧၢ ဆိၣ်ဂ့ၤမၤစၢၤသရၣ်လုၢ်ဒိၣ်အမါလၢအိၣ်ဒီးယံာ်ဘျါထု ကစၢ်ကမၤဘျါက့ၤ ခုဒီးညါစံအံမိၢ် ယံာ်ဘျါလ့ဘဲနၤမ့ၢ်ဂ့ၤ ကစၢ်ဆိၣ်ဂ့ၤမၤစၢၤညါသးဖီ လၢဘၣ်ကွၢ်ဆၢၣ်မဲာ်သုလ့ဘဲနၤတဂၤ သရၣ်အံစဲဝါ ဘါထုကဖၣ်လၢအဂီၢ်လီၤ. တယံာ်ဘၣ်စ့ၢ်ကီး အဝဲခီၣ် visa တကဘၣ်လဲၤမၤလိတၢ်လၢကိရံယါ နကဆိၣ်ဂ့ၤအီၤ ဃုာ်ဒီးဘါထုကဖၣ်စ့ၢ်ကီး အဝဲဒီးသုလ့ဘဲနၤခါအံၤခါ နဘျုးနဖှိၣ်အဃိကိးညါလီၤ ဖးဒိၣ်အဃိတၢ်ဘျုးအီၤဆိဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်ဒီး ရ့မလါဂီၤစ့မ့ၢ်ဂ့ၤ ဖိမုၣ်လၢတၢ်ဃုယၤကၠိတနီၤလၢအိၣ်ဒီးလ့ဘဲနၤတၢ်ဆူးတၢ်ဆါ ကစၢ်ကမၤဘျါက့ၤ ဒီးက့ၤအီၤတၢ်ဂံၢ်တၢ်ဘါတကးဒံးဘၣ် ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ် ကစၢ်သးလၢဘၣ်ကွၢ်ဆၢၣ်မဲာ်ဒီးသုလ့ဘဲနၤ ဒီးပရိစံသ့ နကဆိၣ်ဂ့ၤအီၤမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဃုာ်ဒီးပဒ့မနီၢ်ဆါယဲ လၢဘၣ်ကွၢ်ဆၢၣ်အယံာ်ဘျါလ့ဘဲနၤ ပဒ့ပသရၣ်မုၣ်နိနိ ကစၢ်ဘါထုကဖၣ်လၢအဂီၢ်လၢဘၣ်ကွၢ်ဆၢၣ်မဲာ်ဒီး ယံာ်ဘျါလ့ဘဲနၤကစၢ်ဧၢ မဲာ်ညါမ့ၢ်ပှၤတဂၤလၢစူၢ်စူၢ်ကိးကိးအိၣ်ဒီးဖံးဒီးညၣ်ဘၣ်ဆၣ်က့ ပထံၣ်ဘၣ်လၢအဝဲစ့ၢ်ကီးဃၢလီၤဖးဒိၣ် နကဆိၣ်ဂ့ၤဒီးမၤဘျါက့ၤတၢ်ဆူးတၢ်ဆါ လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ယွၤပကစၢ်ဧၢ ဟ့ၣ်အီၤတၢ်ဂံၢ်တၢ်ဘါလၢနသးခုကစီၣ်တၢ်ဖံးတၢ်မၤအပူၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဒ်မ့ၢ်စံးဆၢသူၣ်ဆၢသွံၣ်ထီၣ်သ့ၣ်တဖၣ် အိၣ်ဝဲဒၣ်စ့ၢ်ကီး ကညးသရၣ်မၤကဲ ပှဲၤခွါကိၣ်ရှ့ကံ ပတံၤသရၣ်ဒိၣ်ပနါဒိၣ် နကစံးဘၣ်ဘျါက့ၤတၢ်ဆူးတၢ်ဆါလၢစံးဆၢသူၣ်ဆၢ တကးဒီးသရၣ်ဖီလူၢ် သးခုလၢနသးခုကစီၣ်တၢ်ဖံးတၢ်မၤစၢၤ သရၣ်မုၣ်ဖဲစံး ဘါထုကဖၣ်လၢအအိၣ်ဃုာ်ဒီးတံၤသရၣ်ဒိၣ်ဝီလ့ၣ်စမၠး ပစံးဘျုးနၤဒိၣ်မး မ့ၢ်အိၣ်ဒီးစံးဆၢသူၣ်ဆၢဘၣ်ဆၣ် အဝဲဒၣ်ကတီၤသးဒီးပထံၣ်ဘၣ်အိၣ်ဆူၣ်အိၣ်ချ့ စ့ၢ်ကီးဒီမါဝၤခံဂၤလၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဖံဖံ ပြံစကံလါ လၢကလံၤမၤတံာ်တာ် ဘါထုကဖၣ် နကစၢ်နကတၢၢ်တၢ်ဘါ ဒီးတကးဒံးဘၣ် စံးဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီးစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ် ပသရၣ်မုၣ်ကဒိၣ်အိၣ်ဒီးစံးဆၢသူၣ်ဆၢတကးဒံးဘၣ် ဘါထုကဖၣ်စ့ၢ်ကီး လီၤဆီဒၣ်တၢ်ကစၢ်ဖိဒီးမၤလ့ၤပတံၢ်ညါစၢ်ယွၤအဲၣ် မၤကဘျၣ်ဖဲ ဘါထုကဖၣ်လၢအဂီၢ် လီၤဆီဒၣ်တၢ် ကစၢ်နကစၢ်ဒီးမၤစၢၤဘၣ်စ့ၢ်ကီးဒံး အဝဲဒၣ်အဖိမုၣ်ဖိလၢဘၣ်အိၣ်ထံလၢကပၤ နကစၢ်န့ၣ်တက့ၢ် ပအိၣ်ဒီး Sophia ဖံဖုသ့ၣ်တဖၣ် ဘါသကိးတၢ်ဒီးပှၤ ကစၢ်ဧၢ လီၤကီဒီး Sophia ဖိလၢဘၣ်တြီဒၣ်သွံၣ် 3 လါ မၤကတတြီဘၣ်ဘၣ်ဆၣ် ပသးဟူလၢတလါညါဘၣ်က့ၤတြီအဃိ ဘါထုကဖၣ်ဘိၣ်ဘံအီၤလၢခရံာ်အသွံၣ်စီဆှံန့ၣ်လီၤ. ဆူမၤစၢၤကဖှါ Sunshine ဒီးတကးဒံးဘၣ်ပှၤလၢဘၣ်တြီအသွံၣ်သ့ၣ်တဖၣ် ကိးဂၤဒဲး ဆှၢဝဲသ့ၣ်တဖၣ်ဒီးမၤဘျါက့ၤတၢ်ဆူးတၢ်ဆါလၢပှၤနစၢ်ဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ်ကစၢ်ဘါထုကဖၣ်လၢ စန့ၣ်သးမူဖံဖုသ့ၣ်တဖၣ် ဘါသကိးတၢ်ဒီးပှၤ ယအဲၣ်ဒိးတၢ်ဘါခီဖျိကစၢ်သးဘိအိၣ် ဆိၣ်ဂ့ၤမးမုၢ်စိအမိၢ်သးပှၢ်ဒ် ဆှၢအီၤန့ၣ်တက့ၢ်. ဆိၣ်ဂ့ၤဘၣ်မးဒိရၣ်ခ့ ဒီးဒူၣ်ဖိထၢဖိ ဒီးတကးတၢ်ဖံးတၢ်မၤလၢသးခုကစီၣ်တၢ်ဖံးတၢ်မၤအဒိၣ်ကတၢၢ် လၢတၢ်ဆါတၢ်ပှ့ၤဆှၢအီၤ ဆိၣ်ဂ့ၤဘၣ်အဝဲၢ်ခွါဒီးဟံၣ်ဖိဃီဖိစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးပဒီပုၢ်ခွါၡၢ်ထူဒီးဒူၣ်ဖိထၢဖိနကဆှၢအီၤ မ့ၢ်ပှၤသ့ၣ်တဖၣ်သးခုမၤသကိးတၢ်သးခုကစီၣ်ဒီးပဝဲသ့ၣ်တဖၣ် ဆိၣ်ဂ့ၤဘၣ်စ့ၢ်ကီးထံယိၤၡူလၢပျိာ်ဆါ ကစၢ်ကမၤပျၢ်က့ၤ ဆိၣ်ဂ့ၤဘၣ်သရၣ်မုၣ်ဝါ ဒီးစ့ၢ်ကီးဒီးပျိာ်ဆါကွဲးဝံၤလံ ဘၣ်ဆၣ်ဟးထီၣ်က့ၤလီၤဒ်ဘၣ်လီၤဘၣ်ဆၣ်ဖးဒိၣ် ပသးခုဒိၣ်မးလၢနကဆှၢဒူၣ်ဖိထၢဖိတဒူၣ်အံၤစ့ၢ်ကီးလၢနတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ကွၢ်ဒီးသးကညီၤဆူနၤဒီးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢဘၣ်ကွၢ်ဆၢၣ်မဲာ်ဒီး စံးဆၢသူၣ်ဆၢသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ် ဘါထုကဖၣ်ညါအထူဒီး cholesterol တကးဒံးဘၣ်ညါစံးလၢဟဲမိၢ် နကဆှၢအီၤ တကးဒံးဘၣ်ညါထူအမိၢ် ကစၢ်ဝဲဒုးဘၣ်လဲၤဘၣ်ကွၢ်ဆၢၣ်မဲာ်အမဲာ်ညါဒ်စံးဆၢသူၣ်ဆၢလၢဘၣ်ဆၣ်က့ၤတုၤဒၣ်လဲာ်ဘၣ်သ့ကလ့ၢ် ဒီးက့ၤဘၣ်ဘူၣ်ဃာ်ဝဲဒၣ်သးဒီးကသ့ကလ့ၢ်လီၤ. အဃိဘါထုကဖၣ်လၢညါထူအမိၢ်အဂီၢ်တကးဒံးဘၣ် ဘါထုကဖၣ်စ့ၢ်ကီးလၢပတံၤသကိးမူဒံး ဃုာ်ဒီးမၤအဂ့ၤစၢၤအဝၤ ဒီးတကးဒံးဘၣ်ကစၢ်ဧၢ ဘါထုကဖၣ်ပဒီပုၢ်ဝဲၢ်လၢကလ့ၢ်တဂ့ၤသ့ၣ်တဖၣ် ဘါထုကဖၣ်လၢမၤဖိမိၢ်ပၢ် တကးဒံးဘၣ်မၤဆၢခုၣ် ဘါထုကဖၣ်စ့ၢ်ကီးလၢ ပအိၣ်ဒီးဒူၣ်ဖိထၢဖိတနီၤလၢအကလ့ၢ်ပူၤလၢာ်အိၣ်ကစၢ်လၢပှၤနစၢ်ဖိယ့ၣ်ၡူးခရံာ်မ့ၢ်အလၢာ်သ့ၣ်တဖၣ်ကလီၤတဲာ်က့ၤဒီးကအိၣ်ဆူၣ်အိၣ်ချ့ဒီးပှဲၤဒီးတၢ်သးခုလၢပှဲၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆှၢဒီးမၤစၢၤဘၣ်စ့ၢ်ကီးန့ၣ် ဘါထုကဖၣ်စ့ၢ်ကီးလၢပအိၣ်ဒီးစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢသွံၣ်ထီၣ်တၢ်ဆူးတၢ်ဆါခဲလၢာ်တနံၤအံၤလၢပှၤနစၢ်ဖိယ့ၣ်ၡူးခရံာ်ကသံမၤထံတၢ်ဆါမံးနံးတနံၤအံၤကစၢ်ဧၢ တၢ်လၢ side effect အိၣ်ဒၣ်တၢ်ထုကဖၣ်တခါလီၤ. ဒီးပနာ်သပှၢ်ဒီးပဝဲစ့ၢ်ကီး ပကဲထီၣ်တၢ်အုၣ်သးလၢပဂီၢ်မ့ၢ်ဒၣ်တၢ်ဂ့ၢ်တခါအံၤဒီး ပဘါထုကဖၣ်တနံၤအံၤကဲထီၣ်တၢ်အုၣ်သးလၢကစၢ်ဖိမုၣ်ဖိခွါကိးဂၤဒဲးလၢတနံၤအံၤ ဂ့ၤန့ၢ်ဒံးကသံၣ်ကသီန့ၣ်မ့ၢ်ဒၣ်တၢ်ထုကဖၣ်လၢ မၤဘျါက့ၤတၢ်လီၤ. အဃိကစၢ်ဧၢ တနံၤအံၤပနာ်နၤမျးကယၤပှဲၤပှဲၤလၢကစၢ်သးဝံၣ် အဘျုးအဖှိၣ်ကအိၣ်ဖျါထီၣ်အဂီၢ် ကစၢ်ဧၢ တနံၤအံၤဘၣ်ဘၣ်ဆူးဘၣ်ဆါသ့ၣ်တဖၣ် တနံၤအံၤလၢခရံာ်အမံၤကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်န့ၣ်တက့ၢ်. ယွၤပကစၢ်ဧၢ ဘါထုကဖၣ်စ့ၢ်ကီး တနံၤအံၤပအိၣ်ဒီးဒူၣ်ဖိထၢဖိသ့ၣ်တဖၣ်လၢဘၣ်ဆဲးဝဲဒၣ် chemo လၢဘၣ်ကွၢ်ဆၢၣ် cancer တၢ်ဆူးတၢ်ဆါသ့ၣ်တဖၣ် တနီၤန့ၣ်ကအိၣ်အကလုာ်ကလုာ်လီၤ. ကစၢ်ဘါထုကဖၣ် ကိးအူအဖိအပုၢ်ဒ့မုၣ်လၢဘၣ်ဆဲးဝဲဒၣ် chemo ကိးအူစ့ၢ်ကီးဘၣ်ဝဲဒၣ်ကသံၣ်ကသီအံၤ ဘါထုကဖၣ်စ့ၢ်ကီးလၢပနီၢ်လၢနီၢ်မူနၤ အဝဲဆဲး chemo အိၣ်လွံၢ်ဖျၢၣ်လံ နကဆှၢဒီးမၤဘျါက့ၤဒီးဟ့ၣ်က့ၤတၢ်ဂံၢ်တၢ်ဘါတံၤသရၣ်ဒိၣ်စိမါ နကဆှၢအီၤ ဆိၣ်ဂ့ၤဖိတၢ်ထံအမိၢ် နကဆှၢအီၤ တၢ်မုၢ်တံၢ်စၢမုၢ်ဖီအမိၢ် နကဆှၢအီၤတကးဒံးဘၣ် ယွၤပကစၢ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဘါထုကဖၣ်စ့ၢ်ကီး လၢပဒ့မုၣ်ကစၢ်ယွၤအဲၣ်အဝဲၢ်ခွါလၢဘၣ်ကွၢ်ဆၢၣ် cancer တၢ်ဆူးတၢ်ဆါတကးဒံးဘၣ် တနံၤအံၤကစၢ်ဧၢ တၢ်ဆူးတၢ်ဆါသ့ၣ်တဖၣ်တခါခါဒီးပှၤတဲ cancer လီၤ. အဃိတနံၤအံၤကစၢ် အဝဲတခါခါပကမ့ၢ်ပှၤလၢပာ်လီၤလၢကစၢ်အလိၤ ဒီးကစၢ်ကမၤဘျါက့ၤခဲလၢာ်ခဲဆ့ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လီၤဆီဒၣ်တၢ် ဘါထုကဖၣ်စ့ၢ်ကီးလၢဖံမုၢ်ကၠိ ဒီးတကးဖံဝ့ၢ်ဆွဲဒီးဖံသူသ့ၣ်တဖၣ်မ့ၢ်ဂ့ၤ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးပတံၤသရၣ်ဒိၣ်တ့ၢ်ကစၢ် ဘါသကိးတၢ်ဒီးပှၤ နကဆှၢနကတဲာ်တဖၣ် အဝဲစ့ၢ်ကီးကလံၤမၤတံာ်တာ်စုတခါ ကစၢ်ကမၤဘျါက့ၤ ဒီးကအီၣ်ကီၢ်ဘါသကိးတၢ်ဒီးပှၤ နကဆှၢမိၢ်ပၢ်မၤကပျဲပထံစ့ၢ်ကီး နကဆှၢကအိၣ်ဆူၣ်အိၣ်ချ့ လၢတၢ်သးခုကစီၣ်တၢ်ဖံးတၢ်မၤတကးဒံးဘၣ် ဆှၢဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢပထံၣ်ဘူၣ်သကိးဘါသကိးတၢ်ဒီးပှၤဒီးကိးမုၢ်ဂီၤ ကစၢ်ပထံၣ်အမ့ၢ်ပှၤလၢဆၢမုၢ်လၢ်လၢကစၢ်ယွၤအပူၤ ဒီးဆၢနၢ်ဟူဘၣ်ကစၢ်အကလုၢ်ကထါသ့ၣ်တဖၣ်ကိးဂၤဒဲး ဆှၢဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဒူၣ်ဖိထၢဖိလီၤဆီဒၣ်တၢ် ကစၢ်ဘၣ်ကွၢ်ဆၢၣ်ဟံၣ်ဖိဃီဖိခီဖျိပၢ်သ့ၣ်တဖၣ် မိၢ်ပၢ်သ့ၣ်တဖၣ်အဃိအိၣ် ဒီးလၢဖိလံၤသ့ၣ်တဖၣ်အဃိအိၣ် ဘါထုကဖၣ်ဒူၣ်ဖိထၢဖိကိးဒူၣ်ဒဲး ကစၢ်ကဆှၢအီၤန့ၣ်တက့ၢ်. ဒီးကတဲာ်ဒီးတၢ်ဆိၣ်ဂ့ၤလီၤဆီဒၣ်တၢ် ကစၢ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်အကျါ လၢဘၣ်ကွၢ်ဆၢၣ်မဲာ် ဒီးကစၢ်သးဝံၣ်တၢ်ဆီၣ်သနံးသ့ၣ်တဖၣ်လၢဖိမုၣ်ဖးလီၤအဲၣ် ဘါထုကဖၣ်လၢအဂီၢ် ဖိမုၣ်စၢဂ့ၤဝါ ဒီးကစၢ်ဘါထုကဖၣ်လၢအဝဲသ့ၣ်တၢ်ဆူးတၢ်ဆါအိၣ်တခါ နကွၢ်ဒ်အဂ့ၤလီၤ. ဘၣ်ဆၣ်မ့ၢ်အိၣ်တၢ်ထီၣ်တၢ်ဆူးတၢ်ဆါမၤတံာ်တာ်လၢခရံာ်မံၤ ကစၢ်ကမၤဘျါက့ၤခဲလၢာ်ခဲဆ့ ဒီးတကးဒံးဘၣ် ပအိၣ်စ့ၢ်ကီးပနံၤမုၢ်ဆိးပိာ်လၢအိၣ်ဒီးဟုသး တကးဒံးဘၣ် ကစၢ်ပအိၣ်စ့ၢ်ကီးဒီးနီၢ်ပံလံ အဝဲစ့ၢ်ကီး က့ၤအိၣ်ဒီးဟုးသးပသးခု ဃုာ်ဒီးကစၢ်နကဆိၣ်ဂ့ၤဘၣ်စ့ၢ်ကီး ပသ့ၣ် မုၢ်သရၣ်မုၣ် Jenelson ဒီးတကးဒံးဘၣ် ကစၢ်ပအိၣ်စ့ၢ်ကီးဒီးပသရၣ်မုၣ် Novella အဝဲစ့ၢ်ကီးအိၣ်ဃုာ်ဒီးသးပသးခု ဒီးတကးဒံးဘၣ် ကစၢ်ပအိၣ်စ့ၢ်ကီးဒူၣ်ဖိထၢဖိ လီၤဆီဒၣ်တၢ်သရၣ်မုၣ်အဖီထၢအယီမး လၢကစၢ်သးဘိအိၣ်စ့ၢ်ကီးဒီးဟုးသးကစၢ်ဒၢလီၤတကးကကျၢၤ ဒီးကစၢ်သးဘိအဖိသၣ်ကိၣ်ဆူၣ်ချ့တကးဒံးဘၣ် ကစၢ်ဘါထုကဖၣ်စ့ၢ်ကီး လၢပအိၣ်ဒီးသရၣ်မုၣ်စ့ဖီ မနုၤလၢအိၣ်ဒီးဟုးသးနကဆိၣ်ဂ့ၤအီၤ ဒီးပသးခုလၢကစၢ်နကတဲာ်ကတီၤန့ၢ်ဖိသ့ၣ်တဖၣ်လၢအိၣ်ဒီးဟုးသးတုၤဆၢကတီၢ်ဘၣ် ဒီးကဆံးစၢ်ဂ့ၤဂ့ၤဘၣ်ဘၣ်အီၤမၤစၢၤဘၣ်န့ၣ် ကဘါထုကဖၣ်ကထံၣ်ဘၣ်အဖိမ့ၢ်ပှဲၤဒီးက့ၤဂီၤဘၣ်အီၤဆူၣ်ချ့ ဒီးတကးဒံးဘၣ်တယံာ်လၢၤဘၣ် ကစၢ်သးဘိသ့ၣ်ညါ 23 သီန့ၣ် ပအိၣ်ဒီးတၢ်အိၣ်ဖှိၣ်တၢ်မၤလိကစၢ်သးလီၤ နကဆိၣ်ဂ့ၤဘၣ်န့ၣ်တက့ၢ်. ဘါထုကဖၣ်သရၣ်မုၣ်သ့ၣ်တဖၣ်ကိးဂၤဒဲး ဃုာ်ဒီးဖိလံၤသ့ၣ်တဖၣ်ကိးဂၤဒဲး နကမၤလိတၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီးခရံာ်တၢ်အိၣ်ဖှိၣ်တဖၣ် ကစၢ်ဧၢ မ့ၢ်ဒၣ်နဘျုးတခီတၢၢ်လီၤ. ပအိၣ်ဒၣ်လၢတၢ်အသနၢၣ်အဃိလီၤ. ဘၣ်ဆၣ်ကစၢ်ဧၢ ပမ့ၢ်အိၣ်လၢတၢ်အသနၢၣ်ဘၣ်ဆၣ် ကစၢ်အကလုၢ်ကထါတအိၣ်လၢတၢ်သနၢၣ်နီတဘျီဘၣ်. ကစၢ်ပာ်ထီၣ်ထီအကလုၢ်ကထါ တမ့ၢ်လၢပမၤတၢ်ဘၣ်နီတဂၤဘၣ်ဆၣ် အိၣ်ဒီးကစၢ်ပာ်ထီၣ်ထီကလုၢ်ကထါဒီးပပာ်လီၤ. ဆိၣ်ဂ့ၤမၤစၢၤခရံာ်တၢ်အိၣ်ဖှိၣ်တဖၣ် တၢ်အိၣ်ဖှိၣ်သရၣ်ဒ်မ့ၢ်ကစၢ်ခရံာ်လီၤ. အဃိကစၢ်ဧၢ ပှၤမၤသကိးကိးဂၤဒဲး တၢ်လၢကဒ်သိးစ့ၢ်အကၠီတအိၣ် ဒီးတမ့ၢ်တလိၣ်ဒ်သိးသိး တဂၤတမံၤတဂၤတမံၤလၢယွၤအဂီၢ် တၢ် direction မ့ၢ်တၢ်တခါဃီ အဃိလၢတၢ်ဆီၣ်လီၤသးလၢတၢ်မၤသကိးတၢ်န့ၣ် တၢ်ဖံးတၢ်မၤအဃိကစၢ်ဧၢ ပသုတမ့ၢ်ပှၤသ့ၣ်တဖၣ်လၢ ပာ်ထီၣ်ထီဘၣ်အသးနီတဂၤန့ၣ် လၢတၢ်အဲၣ်ကစၢ်လၢတၢ်ဆီၣ်လီၤသးပမၤသကိး ပနၢ်လၢပမၤသ့မၤအဂ့ၤကတၢၢ် မၤမ့ၢ်တသ့တမၢကစၢ်ယွၤမၤန့ၢ်ပှၤခဲလၢာ်ခဲဆ့ ဒီးကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးနတၢ်အိၣ်ဖှိၣ်တဖၣ်အံၤ ဆိၣ်ဂ့ၤမၤစၢၤပှၤမၤသကိးတၢ်ကိးဂၤဒဲးလၢပိာ်မုၣ်ကရၢသနၢၣ် နကဆိၣ်ပိာ်မုၣ်ကရၢခိၣ် ကစၢ်ဘျုးပှၤက့ၤတဂ့ၤဘၣ်ဘၣ် နခးတၢ်သနၢၣ် ခးတၢ်ကၠိခိၣ်စ့ၢ်ကီးက့ၤတဂ့ၤဘၣ်ဘၣ်တကးဒံးဘၣ် ဆိၣ်ဂ့ၤဘၣ်သးစၢ် သးဖိသရၣ် နကဆိၣ်သရၣ်ဟ့ၣ်သါ ကစၢ်သးဘါထုကဖၣ်လၢအဂီၢ်ဒီးဃုာ်ဒီးဒူၣ်ဖိထၢဖိဒီးသူၣ်စၢ်သးဘီၣ်သ့ၣ်တဖၣ် ဒီတဒၢအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးထံကီၢ်တဘ့ၣ် သူၣ်စၢ်သးဘီၣ်သ့ၣ်တဖၣ် ပြါကဒံပြါကဒါဒီးတုၤလၢထံဂၤကီၢ်ဂၤသ့ၣ်တဖၣ်လီၤ. ဘၣ်ဆၣ်တၢ်ခဲလၢာ်ပနာ်ကစၢ်တမၤကမၣ်တၢ်ဘၣ် ဒီးပစံးဘျုးကစၢ်အဒိၣ်မးလၢကစၢ်သးဘိယွၤဧၢ ပအိၣ်ဒီးထံကီၢ်တဘ့ၣ်အံၤ ပအိၣ်ကလုာ်ဒူၣ်တကဘျုးဒူၣ်ကစၢ်ဧၢ ပကွၢ်မ့ၢ်တၢ်လၢလီၤဆီစ့ၢ်ကီးလီၤကစၢ်ဧၢ. အဃိနကဆိၣ်ဂ့ၤဒီးမၤစၢၤဘၣ်ပှၤကလုာ်ပှၤကညီကမ့ၢ်ပှၤလၢပာ်ဒိၣ်နၤလၢတၢ်ကိးမံၤဒဲး ဆိၣ်ကူၣ်ဆၢခိၣ်နၢ်သ့ၣ်တဖၣ် KBC ခိၣ်နၢ် MBC ခိၣ်နၢ် ခီဒံနီၢ်ဂၤဒဲး ဒီးတကးဒံးဘၣ်ပဝဲဒ်ပကရူၢ်ဘၣ်ဃးဒီးကစၢၢ်ခိၣ်လၢမ့ၢ်ဆၣ်မုၢ်ပၢၢ်လီၤ. ဘါထုကဖၣ်လၢပဒီပုၢ်ဝဲၢ်သ့ၣ်တဖၣ် လၢဆၣ်မုၢ်ပၢၢ်သ့ၣ်တဖၣ် တၢ်လဲၤထီၣ်က့ၤလီၤပတၢ်အကျဲမ့ၢ်တစီၣ်လိာ်သးဘၣ်ဆၣ် ဘါထုကဖၣ်လၢပအိၣ်ဆူၣ်ချ့နၤဒီးကစၢ်တမုၢ်ကိးဂၤဒဲး ဒီးပအိၣ်စ့ၢ်ကီးဒီးသရၣ်သမါသ့ၣ်တဖၣ် လၢကစၢ်သးဝံၣ်တယံာ်လၢၤဘၣ် ကဟံးအါထီၣ်မူဒါသ့ၣ်တဖၣ်စ့ၢ်ကီး တၢ်ရဲၣ်တၢ်ကျဲၤအိၣ်နကဆိၣ်ဂ့ၤဘါထုကဖၣ်ဒီးကတဲာ်ကတီၤတၢ်ဆိၣ်ဂ့ၤစ့ၢ်ကီးန့ၣ်တက့ၢ်. ကစၢ်ဧၢ ဘါထုကဖၣ်သူၣ်စၢ်သးဘီၣ်သ့ၣ်တဖၣ် ကိးဂၤဒဲး ကစၢ်ဒီတဒၢအီၤဒီးအဒိၣ်ကတၢၢ်ဒ်ကစၢ်သုတမၤဟးဂီၤသးစ့ၢ်ကီးဒီး မၤစၢၤဘၣ်န့ၣ် ကပအိၣ်ဒီးသူၣ်စၢ်သးဘီၣ်တနီၤလၢတၢ်ဖီၣ်ဃာ်စၢဃာ်အီၤ ဘါထုကဖၣ်ပထူၣ်ဖျဲးဒီးက့ၤလၢပှၤနစၢ်ဖိယ့ၣ်ၡူးခရံာ်မ့ၢ်ဒီးအိးထီၣ်တၢ်ဆိၣ်ဂ့ၤကျဲစ့ၢ်ကီးန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးခးတၢ်သနၢၣ် ဘါထုကဖၣ်လီၤဆီဒၣ်တၢ်သရၣ်မုၣ်သ့ၣ်တဖၣ် နကဆိၣ်ဂ့ၤသ့ၣ်တဖၣ်ကိးဒံနီၢ်ဂၤဒဲး ဒ်န့ၣ်အသိးကစၢ်ဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ခရံာ်တၢ်အိၣ်ဖှိၣ်ဒုးပှၤ ကစၢ်ဆှၢလီၤန့ၢ်ပှၤပှၤထဲပှၤ လၢကစၢ်ယွၤအဂီၢ်မ့ၢ်ပှၤသ့ၣ်တဖၣ်ဟ့ၣ်လီၤသးအဲၣ်နသးခုကစီၣ် ဒီးဘါထုကဖၣ်ဒူၣ်ဖိထၢဖိသ့ၣ်တဖၣ် သရံးပၢပံးတကွၢ်သရၣ်စၣ်စံဒီးဒူၣ်ဖိထၢဖိ နကဆိၣ်ဂ့ၤသရၣ်ဖီကဘိၣ်ဒီးဒူၣ်ဖိထၢဖိ သရၣ်ကျိာ် အဘၣ်တီခိၣ်မဲတပၤသ့ၣ်တဖၣ်ဒၣ်လဲာ် ဒ်န့ၣ်အသိးနကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်အတံၤသးသးဒ်ဒူၣ်ဖိထၢဖိ ဃုာ်ဒီးကစၢ်ဘါထုကဖၣ်စ့ၢ်ကီးလၢပအိၣ်ဒီးသရၣ်မုၣ်ဖီထူဟံၣ်ဖိဃီဖိတကးဒီးသရၣ်မုၣ်ဒ်ဒ်ဒီးဒူၣ်ဖိထၢဖိသ့ၣ်တဖၣ်နကဆိၣ်ဂ့ၤအီၤ ကစၢ်သးဘိနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်စ့ၢ်ကီး ဒူၣ်ဖိထၢဖိသ့ၣ်တဖၣ် လၢကစၢ်ဆှၢလီၤန့ၢ်ပှၤလၢဟဲမၤသကိးဒီးပှၤတဘျုးဒူၣ်မုၢ်ထဲပှၤအဖျဲၣ်သ့ၣ်တဖၣ်လၢပသးခု လၢကစၢ်အိၣ်ခရံာ်တၢ်အိၣ်ဖှိၣ်တဖု မ့ၢ်နပာ်ဖှိၣ်ပှၤအဃိကစၢ်ဧၢ ပဝဲသ့ၣ်တဖၣ် ပှၤထံၣ်ထံၣ်ပှၤတထံၣ် ပကမၤအဂ့ၤကတၢၢ်လၢတၢ်သးတဖျၢၣ်ပှၤကသ့အီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် လီၤဆီဒၣ်တၢ် ကစၢ်သးဘိယွၤ လါ March 1 သီ ခရံာ်တၢ်အိၣ်ဖှိၣ်တဖုကပှဲၤဒီးဒၣ် 24 ဂီၤလီၤ. အိၣ်ဒၣ်ကစၢ်ယွၤဆှၢပှၤတခီတၢၢ်လီၤ. အဃိပစံးဘျုးဘၣ်မိၢ်ပၢ်လၢဆီလီၤသ့ၣ်သးဒီးမၤသပှၢ်ပှၢ်သ့ၣ်တဖၣ် ပဝဲဒ်ကစၢ်အိၣ်ဒၣ်တၢ်ဆိၣ်ဂ့ၤတခီတၢၢ်လီၤ. ဆိၣ်ဂ့ၤဘၣ်တံၤသရၣ်ဒိၣ်န့ၢ်မူ လၢကဘၣ်ဟ့ၣ်ခီဟ့ၣ်နီၤကစၢ်တၢ် နကဆိၣ်ဂ့ၤအီၤစ့ၢ်ကီးန့ၣ် ကဘါထုကဖၣ်ကိးဆူၣ်ချ့ ဃုာ်ဒီးတကးဒံးဘၣ် အးလီၤဆိစ့ၢ်ကီး ကစၢ်ဖိမုၣ်ခွါသ့ၣ်တဖၣ်ကိးဒံးလၢကမၤသကိးတၢ်စ့ၢ်ကီးန့ၣ်လီၤ. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကွၢ်ဒီးသးညီဆူနၤ ဒီးဘါထုကဖၣ် လီၤဆီဒၣ်တၢ်ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢကစၢ်သးဘိတနံၤအံၤ အိၣ်ဒီးပှၤမဲာ်သ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. အိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်စ့ၢ်ကီး ဆိၣ်ဂ့ၤသ့ၣ်တဖၣ်ကိးဂၤဒဲး ဒီးတကးဒံးဘၣ် ပကွၢ်ဒီးသးညီဆူနၤ လၢတနံၤအံၤကစၢ်ဖိမုၣ်ခွါသ့ၣ်တဖၣ်လၢတီခိၣ်ရိၣ်မဲပှၤဒီးဆှၢပှၤလၢကစၢ်လၢတၢ်ကိးဒံနီၢ်ဂၤဒဲး ဃုာ်ဒီးယွၤအပှၤမုၢ်လၢအိၣ်လၢသရိာ်စိမိၤပူၤ လၢ Zoom meeting, Facebook Live Stream, YouTube ကိးဂၤဒဲးန့ၣ်တက့ၢ်. ကစၢ်ဧၢ ထံကီၢ်တဘ့ၣ်တၢ်အိၣ်သး ကစၢ်သးဘိယွၤဧၢ ဖိလံၤသ့ၣ်တဖၣ်အါတက့ၢ်လၢပကီၢ်ဆီထံကီၢ်ဖးဖီ ချၢၣ်လွံၢ်ထူၣ် လၢကီၢ်ပယီၤထးခီသ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်သ့လီၤကီၢ်ကယၤ ဘၣ်ကွၢ်ဆၢၣ်မဲာ်တၢ်သ့လီၤသုးကျဲလီၤတၢ်သ့ၣ်တဖၣ်ပမၤတဘၣ် ဘၣ်ဆၣ်ကစံးဘျုးကစၢ်ဖဲအသ့ဒီးအဝဲသ့ၣ်ဟဲတုၤလၢပဝဲသ့ၣ်တဖၣ် ပအိၣ်ဒီးကစၢ်သးခု လၢပမၤသကိးဘၣ်တၢ် ဒီးကစၢ်အိၣ်ဒံးအါမးလၢကစၢ်သးအိၣ်ဒံးဒၣ်လၢပှၢ်ပူၤ အိၣ်လၢသဝီအချၢ ဒီးကစၢ်သးဘိယွၤအကျဲသ့ၣ်တဖၣ် မတၤဘၣ်ဟးတဘူၣ် ဘါထုကဖၣ်က့ၤလီၤ. တၢ်သ့ၣ်တဖၣ်အံၤ အိၣ်ဒၣ်လၢကစၢ်ယွၤအစံညါသးလီၤအဃိ ကစၢ်ဧၢ ပသ့ၣ်ညါ နသိၣ်လိပှၤဒ်လဲၣ် လၢပကမ့ၢ်ဖိသ့ၣ်တဖၣ်လၢယွၤအလၤကပီၤအိၣ်ဖျါထီၣ်ဒုးနၢ်ပၢၢ်ပှၤလီၤတံၢ်လီၤဆဲး ဒီးပကထံၣ်ကစၢ်အတၢ်မ့ၢ်တၢ်အဂ့ၤသ့ၣ်တဖၣ် ဒီးပကစံးထီၣ်ပတြၢၤယွၤလၢအဂ့ၤတဂၤအံၤထီဘိကသ့အီၤဘၣ်စၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဘၣ်စၢၤဘၣ်စ့ၢ်ကီးဒ်တနံၤအံၤဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢဂၤလီၤသးလၢကစၢ်မဲာ်ညါ ဘူၣ်သကိးဘါသကိးယွၤကိးဂၤဒဲးလၢပထံၣ်မ့ၢ်ပတထံၣ်မ့ၢ်ကိးဒံနီၢ်ဂၤဒဲးန့ၣ်တက့ၢ်. ကစၢ်သးဘိယွၤဧၢ ဃ့ကညးထီၣ်တၢ်ဒီးဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢတနံၤညါအံၤလုၢ်ထီၣ်သးလၢဘီမုၢ်ဒီးသးခုကစီၣ်တၢ်ဖံးတၢ်မၤသ့ၣ်တဖၣ် ဒီးဟ့ၣ်ခီဟ့ၣ်နီၤကစၢ်လၢတၢ်ကိးဂၤဒဲးန့ၣ်ကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ စံးဘျုးနၤဒိၣ်မး ပတမ့ၢ်တၢ်နီတမံၤဘၣ်ဆၣ် ပအိၣ်ဒီးအခွဲးလၢပကတိၤဘၣ်တၢ်ဒီးနၤအဒိၣ်ကတၢၢ် နီၢ်ကစၢ်မ့ၢ်ဒၣ်ခၢၣ်စးလၢဘါထုကဖၣ်အဃိကစၢ် တၢ်ထုကဖၣ်သ့ၣ်တဖၣ် ဘါထုကဖၣ်သုတမ့ၢ်တၢ်အသီၣ်ဒီးသုမ့ၢ်တၢ်ဟဲခီဖျိသးပှၤကညီန့ၣ် မ့ၢ်ကီမ့ၢ်ယွၤသးစီဆှံမၤတၢ်မျးကယၤပှဲၤပှဲၤဒီးတၢ်ဃ့ကညးအလိၤကစၢ်ဒ်နမ့ၢ်ကစၢ်လၢလၢပာ်စံးထီၣ်မၤလၢပှဲၤက့ၤန့ၢ်ပှၤန့ၣ်တက့ၢ်. တၢ်စီဆှံလၢအတြီယွၤတၢ်ဆိၣ်လၢခဲလၢာ်တူၢ်က့ၤန့ၢ်ပှၤဒီးတနံၤအံၤတၢ်ဃ့ကညးလၢပဃ့ကညးကစၢ်ဒုးလၢဒုးပှဲၤက့ၤန့ၢ်ပှၤ တမ့ၢ်လၢပဃိ တမ့ၢ်လၢပတၢ်မ့ၢ်တၢ်အဃိတဂ့ၤ. ဒ်ကစၢ်အိၣ်ဒီးတၢ်ဒီးသုန့ၣ်ဘါထုကဖၣ်လၢယမံၤကဒိကနၣ်အဃိထဲလၢပှၤနစၢ်ဖိယ့ၣ်ၡူးခရံာ်ဘါထုကဖၣ်လုၢ်ထီၣ်စံးဘျုး ဒိးပၢဒိးစှၤအးလီၤတၢ်ခဲလၢာ်လၢယွၤအလၤကပီၤခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤသးလၢချၢစ့ၢ်ကီး ဖဲဒၣ်နသးတက့ၢ်. အိၣ်လၢတနံၤဂီၢ်တနံၤဂီၢ်န့ၣ် လၢပှၤလၢမုၢ်မဆါန့ၣ်တက့ၢ်. ပျၢ်လၢပကမၣ် ဒ်ပျၢ်အံၤပှၤကမၣ်အိၣ်ဒီးပှၤအသိးတက့ၢ်. ဒုးလဲၤနုာ်ပှၤဆူတၢ်လ့ပစီပူၤ, နမ့ၢ်ဆၢအုၣ်လၢပှၤလၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးလၢ်တၢ်ကပီၤန့ၣ် မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ချ့ထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ် ပလီၢ်ပလ့ပတိၢ်မ့ၢ်နၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအါ, အဘျုးအဖှိၣ်ထူးတီၤ, အလၤကပီၤ, ဒီးအတၢ်ဂ့ၤတၢ်ဝါလၢကစၢ်ဒုးလၢပှဲၤအီၤခီဖျိလၢခရံာ်တကးဒံးဘၣ် ဖှူပှၤလၢခရံာ်အံၤန့ၣ် ယွၤအဘျုးဒီးယွၤတၢ်ဒီသဒၢဃုာ်ဒီးယွၤတၢ်ဆိၣ်ဂ့ၤဆိၣ်ဝါအတၢ်ဂ့ၤတၢ်ဝါခဲလၢာ် ကလီၤဘၣ်လၢ တနံၤအံၤကစၢ်ဖိမုၣ်ခွါလၢပာ်လီၤယွၤလၢအမဲာ်ညါတထံၣ်ဃီဒီးစးထီၣ်မုၢ်နံၤ ဒီးဘူၣ်ထီၣ်ဘါထီၣ်ယွၤကိးဂၤဒဲးအလိၤ, ဒီးကြၢးမဲဒီးဆှၢပှၤလၢကစၢ်လၢတၢ်သ့ၣ်တဖၣ်အလိၤ, ဃုာ်ဒီးတနံၤအံၤ ဒူၣ်ဖိထၢဖိသ့ၣ်တဖၣ်လၢဘူၣ်သကိးဘါသကိးလၢသရိာ်စိမိပူၤ Zoom meeting, Facebook Live Stream, YouTube, ဃုာ်ဒီး media team သ့ၣ်တဖၣ်လၢတၢ်မၤသကိးတၢ်, ဒီးဖိမုၣ်စ့ခူၣ်မူလၢချုးန့ၣ် နံၤအိၣ်ဖျဲၣ်ဆၢက့ၤ ဃုာ်ဒီးပသရၣ်သးန့ၣ်သါလၢချုးန့ၣ် နံၤအိၣ်ဖျဲၣ်ဆၢက့ၤ, ဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ် ဒီးတကးဒံးဘၣ်တနံၤအံၤကစၢ်ဖိခွါလၢဘၣ်ဆူးဘၣ်ဆါသ့ၣ်တဖၣ်ခဲလၢာ်ခဲဆ့ ပှၤကလုာ်ပှၤကညီ, ဃုာ်ဒီးပှၤလၢကွၢ်ထီၣ်တၢ်သးကညီၤဆူနၤကိးဒံနီၢ်ဂၤဒဲးအလိၤအံၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲကနံၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ယွၤပှၤမုၢ်နံၤသီတနံၤ